ကဲ ကဲ ကဲ, ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ မုၢ်ဂၤဖါတံၢ်, ဖံဖံဖုဖု တမူတကိးကိးဒ်နီၢ်ဂၤဒဲး, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပၠး တမူတကိးမုၢ်ဂၤဖါတံၢ်, ပုၢ်ဝဲၢ်နီၢ်ကၠီလၢ နတဲတၢ်တဲလၢအသီတဖျၢၣ်ဒီး, ဒီးတၢ်တဲတဖျၢၣ်န့ၣ် ကိးဝဲဒၣ်မံၤလၢနတဲ ကၠီၤကၢၣ်ဒိၣ်နီၤ, ကၠီၤကၢၣ်ဒိၣ် ဒီးအဖံမုၣ်ကမဲ, ဒီးမ့ၢ်တၢ်တဲတဖျၢၣ်နီၤ, အဂ့ၢ်အကျိၤဒုးကမၤသးဒ်လဲၣ်ဒုးနီၤ ပတသ့ၣ်ညါဘၣ် တမူတကိး မုၢ်ဂၤဖါတံၢ် ဖံဖံဖုဖု ပှၤကညီလၢအဲၣ်ဘၣ်ပှၤ ကိးဒ်နီၢ်ဂၤဒဲး, ပဆိကမိၣ်ဒုးနီၤ ပတမၤယံၤ ပတမၤနီၣ်ပသးလၢၤဘၣ်. ပကလဲၤညီလၢနတဲ ကၠီၤကၢၣ်ဒိၣ်ဒီး အဖံတိၢ်နိအဂ့ၢ်အကျိၤလီၤ. ကဲနၤ, တၢ်တဲစိၤဝဲဒၣ်လၢခံလၢညါ လၢပျၢၤန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးနတဲ ကၠီၤကၢၣ်ဒိၣ်တဂၤယ့ၤနီၤ. တၢ်လၢနတဲကၠီၤကၢၣ်ဒိၣ်တဂၤန့ၣ်ဒီး အမိၢ်တအိၣ်လၢၤဘၣ်, အပၢ်တအိၣ်လၢၤဘၣ်နီၤ, အိၣ်ဝဲထဲအီၤတဂၤလီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ် ကအိၣ်ဝဲဒၣ်ဖဲနတဲခွံနံၣ်ဧါ နံၣ်ဆံဧါန့ၣ်နီၤ, ဝဲန့ၣ် နတဲဖဲန့ၣ်ဆၢကတီၢ်ဒီး ဝဲဃ့အိၣ်ဒီးပှၤကညီဒီးနီၤ ဖဲဒူပူၤသဝီပူၤဒီး လဲၤကးဝဲဒၣ်န့ၣ်နီၤ တဲဝဲဒၣ်မုၢ်ဂၤဧၢနီၤ ဖါတံၢ်ဧၢ, ယဲဒၣ်ဒုးနီၤ ယအိၣ်လၢယဟံၣ်ဒီး ယအိၣ်တသ့တဘၣ်လၢၤဘၣ်, ခါက့ၤန့ၣ် ယမိၢ်တအိၣ်လၢၤဘၣ် ယပၢ်တအိၣ်လၢၤဘၣ် တဲဝဲ ဆိကမိၣ်သးလၢယကဟဲဃ့အိၣ်ဒီးနၤဒီး လၢနဲဒၣ်တဂၤဒီးမ့ၢ် နဆိကမိၣ်ဆိကမးကလဲၣ်နၤ, ပှၤတဲဝဲခါက့ၤန့ၣ်ဒုး နအိၣ်ဒီးယၤဒုးတသ့ဒံးဘၣ် တဲဝဲ ဖိဒိၣ်ကၠီၤကၢၣ်ဒိၣ်ဧၢ တဲဝဲ, အအံၤဒုးတဲဝဲနကဘၣ်ဟးဃုပှၤ ဒ်သိးပှၤကညီလၢဃၣ်ဃၢၤန့ၣ် တဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကၠီၤကၢၣ်ဒိၣ်ဒုးမၤတဘၣ်ဘၣ်, ဝဲဟးကးဝဲဒၣ်နတဲမုၢ်ဂၤဖါတံၢ်နီၤ ဖဲန့ၣ်ဒုး နတဲတဂၤဝံၤတဂၤနီၤ တဂၤဝံၤတဂၤဒီး ပှၤနီၤ ပှၤတတူၢ်လိာ်အီၤနီတဂၤဘၣ်, အအံၤဒုးမၤတဘၣ်ဘၣ်နီၤ ကၠီၤကၢၣ်ဒိၣ်န့ၣ် ဆိကမိၣ်လီၤဝဲအသးဒုး အ့ဟ့ဒီးသးဒိၣ်ထီၣ်တၢ်တဃၣ်ညါဒီး သးမိၢ်ဒီးသးပၢ်ဒီးသံသဒၣ်ကွံာ်သးလၢနီၤ သးနီၢ်ဆံးခါလံ, သးဒီပုၢ်ဝဲၢ်ဒီးတအိၣ်နီတဂၤယဲၢ်ဘၣ်, အအံၤဒုးမ့ၢ်သးတၢ်ဟဲဝံ တၢ်ဟဲကၠီၤတခါဒုးမ့ၢ်အၢဒိၣ်လဲၣ်, ဝဲဆိကမိၣ်တၢ်ဒီး အအံၤဒုးမၤတဘၣ်ဘၣ် အဝဲစဲးလဲၤဒီးဝဲန့ၣ်, ဖဲဝဲလဲၤလဲၤဒီးပှၤနီၤ ဝဲလဲၤထံၣ်ဝဲလၢနတဲဖံတိၢ်နိန့ၣ် အိၣ်ဒီးဝဲတဂၤယဲၢ်နီၤ, တၢ်လၢနတဲဖံတိၢ်နိတဂၤန့ၣ် အိၣ်ဝဲတဂၤလီၤနီၤ, အဖိဒိၣ်ကၢ်လံၤနီၤ အဖိမုၣ်ဖိခွါနတဲ တအိၣ်နီတဂၤဘၣ်နီၤ အိၣ်ဝဲဒၣ်တဂၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီၤကၢၣ်ဒိၣ်လဲၤကိးဝဲ, အၢဖံ, အၢဖံဧၢ, ပှၤနီၤ ဖံတိၢ်နိကနၣ်ဝဲဒီး မ့ၢ်ယမတၤဟဲကိးယၤတဂၤလဲၣ်, လၢညါဒီးယအိၣ်ဒီးပှၤကညီလၢကဟဲကိးယၤကၢ်ဒီး တအိၣ်ဒီးပှၤထံၣ်ယၤမး ပှၤတကွၢ်ယမဲာ်ဒီးတဲဝဲ, အ့ဟ့ဒီးတဘျီညါဒီး မ့ၢ်မတၤတဂၤဟဲကိးယၤတဂၤလဲၣ် တဲဝဲ ကကွၢ်ကၠူၣ်ပၠးဝဲတဘျီ. ဖဲန့ၣ်ဆၢကတီၢ်ဒီးအဝဲလဲၤလီၤဝဲန့ၣ်နီၤ ဝဲကွၢ်ကၠူၣ်ဝဲအ့ဒီးတၢ်တဂၤဒီးဘၣ်ဒီးလၢတဲဝဲ ပှၤဖိသၣ်ဖိအိၣ်ဖဲခွံနံၣ်နံၣ်ဆံဒီး တၢ်ကိးယၤဘၣ်လဲၣ်နီၤ, ကဝဲဒီး နကိးဖံဘၣ်လီၤတဲဝဲ, အပှၤတမ့ၢ်ဘၣ်အံၤ ဖံခါက့ၤန့ၣ်ဒုး သးသးဝံၤလီၤဒိမးအီၣ်မ့ၤ တဲဝဲ သးမ့ၢ်သးအီၣ်မ့ၤအီထံန့ၣ် သးတအီၣ်ဘၣ်မ့ၤဘၣ်ဒုးန့ၣ် ညီလၢနတဲဒီဒီနုၤလံ, သးဟဲကးဖဲဒူပူၤသဝီပူၤဒီး သးဟဲဃ့အိၣ်ဒီးမုၢ်ဂၤဖါတံၢ်ဖဲန့ၣ်သ့ၣ်တဖၣ်န့ၣ်ဒုး ပှၤသ့ၣ်တဖၣ်န့ၣ်ဒုး တမ့ၢ်လၢတၢ်သးကညီၤယၤဘၣ်နီၤ, ယကအိၣ်ဒီးဒုးတအဲၣ်ဘၣ်တဲဝဲ, ခါက့ၤန့ၣ်ဒုးနီၤ ယဟးဃုအိၣ်က့ၤဒီး ယလီၢ်ယကျဲဒီးတဘၣ်လၢၤယဲၢ်ဘၣ်တဲဝဲ, ဆိကမိၣ်သးလၢယကဟဲကးဝဲလၢနၤတဂၤဒီး မ့ၢ်နဆိကမိၣ်ဆိကမးယၤလဲၣ်တဲဝဲ ယကအိၣ်ဘၣ်ဒီးနၤဖဲထံၣ်ဧါတဲဝဲ, အလၢတၢ်လံၤဖိ နမ့ၢ်အိၣ်ဒီးဖံဖဲဒီးဖံသးခုယၤတဲဝဲ, အအံၤဒုးဖံဒီးအိၣ်တဂၤယဲၢ်တဲဝဲ ဖံအဖိအလံၤဒီးတအိၣ်ယဲၢ်ဘၣ်တဲဝဲ ဖံဒုးအိၣ်နီၤ, အိၣ်ဖံတိၢ်နိဒုးတဲဝဲ န့ၢ်တဘျုးနံၣ်တဘျုးလါလံ တဲဝဲလၢနဖုနီၤ, ဝဲဟးသဒၣ်ကွံာ် နတဲဖံခါန့ၣ်နီၤ ဖံန့ၣ်ဘၣ်အိၣ်က့ၤဝဲတဂၤတုၤခါက့ၤန့ၣ်တဲဝဲ, မ့မ့ၢ်လၢနတဲအလံၤကၠီၤကၢၣ်ဒိၣ်ဒီးတဲထီၣ်ဝဲပှၤဘၣ်ပိာ်တဲဝဲဖံဧၢ, အဒုးယဟးဃုအိၣ်ဒီးပှၤကညီတဘၣ်လၢၤဘၣ်, ယမ့ၢ်အိၣ်ဒီးနၤဖဲန့ၣ်မ့ၢ်အဲၣ်ဒုးယကအိၣ်ဒီးနၤဖဲလီၤတဲဝဲ, အလၢတဘၣ်နီတမံၤဘၣ်တဲဝဲ နအိၣ်ဒီးဖံဖဲန့ၣ်တခီ ဖဲန့ၣ်ဆၢကတီၢ်န့ၣ်နီၤ ပှၤကၠီၤကၢၣ်ဒိၣ်န့ၣ်ဒီး ဖံမုၣ်ကမဲနီၤ ဖီအီၣ်တ့ၤအီၣ်ဂ့ၤဝဲဒၣ်အမဲာ်ထံန့ၣ် တ့န့ၢ်ဝဲဒၣ်တၢ်အီၣ်တၢ်အီန့ၣ်နီၤ, တ့န့ၢ်ဝဲတၢ်အီၣ်တၢ်အီဝံၤတထံၣ်ညါန့ၣ်ဒုး အအံၤတဲဝဲလံၤကၠီၤကၢၣ်ဒိၣ် အီၣ်မ့ၤအီထံတခီတဲဝဲ, ပှၢ်နီၤ ဖဲန့ၣ်ဆၢကတီၢ်န့ၣ် ကၠီၤကၢၣ်ဒိၣ်န့ၣ်အီၣ်န့ၣ် ပှၢ်ဖံမုၣ်ကမဲကွၢ်ဒီး ကၠီၤကၢၣ်ဒိၣ်ဒုးနီၤ အီၣ်မ့ၤဒုးအတိၢ်အယၢ်နၤနီၤ, အဖံဖီထီၣ်ဝဲမ့ၤသၢပူန့ၣ်နီၤ ကၠီၤကၢၣ်ဒိၣ်ဒုးအီၣ်ဝဲလၢကၠီနီၤ. ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ အီၣ်မ့ၤအီထံဒ်ဝံၤလံနီၤ, အီၣ်မ့ၤအီထံဝံၤတထံၣ်ညါန့ၣ်ဒီး ပှၢ်ဖံစံးဒီး တၢ်လံၤဖိ လၢနဒၣ်တဂၤဒီး နအိၣ်နခီၣ်ထံးခီၣ်ဘိဒုးနဟဲဖဲလဲၣ် တဲဝဲ, သးအိၣ်ဒုးဟဲညီလၢ တဲဝဲသဝီလၢအဂၤတဖျၢၣ်ယ့ၤ, လၢသးမိၢ်သံသဒၣ်ကွံာ်သးဝံၤအလီၢ်ခံန့ၣ်ဒီး သးအိၣ်တ့ၢ်က့ၤဝဲထဲသးတဂၤလီၤ တဲဝဲ, သးဒီပုၢ်ဝဲၢ်န့ၣ်ဒီး တအိၣ်နီတဂၤယ့ၢ်ဘၣ် တဲဝဲ, သးမုၢ်ဂၤဖးတံၢ်ဒီးတအိၣ်ယ့ၢ်ဘၣ် ခါကန့ၣ်ဒီး သးဃ့အိၣ်ဒ်သိးဒူဖိတဝီဖိဒီး တတူၢ်လိာ်သးနီတဂၤဒီး ပှၤ သးဟဲန့ၢ်က့ၤဒီးနၤန့ၣ် ဖံဧၢ တဲဝဲ ဘၣ်စံးဘျုးစံးဖှိၣ်နၤဖးဒိၣ်နီၤ, အဖံတဲအီၤတဘၣ်နီတမံၤဘၣ်, နမ့ၢ်အိၣ်ဒီးဖံဒုး ပှၤဖံဒုးသးခုယ့ၢ် တဲဝဲ ဖံဒုးဘီလၢဘၣ်ဖံးဘၣ်မၤတၢ်ဖံးတၢ်မၤလၢနဝဲနၤနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲကၠီၤကၢၣ်ဒိၣ်န့ၣ် ဝဲအိၣ်ဝဲဒၣ်ဒီးနတဲ ဖံမုၣ်ကမဲဖဲန့ၣ်နီၤ, အိၣ်ဝဲဒၣ်ဒီးဖံမုၣ်ကမဲဒီး ပှၤနတဲတနံၣ်ဒီးဒိၣ်ထီၣ်တကဲးနီၤ, တလါဒီးဒိၣ်ထီၣ်တကဲး, အနံၣ်ယဲၢ်အလါအါန့ၣ် ပှၤဒ်သိးလၢနတဲကၠီၤကၢၣ်ဒိၣ်န့ၣ်ဒုး တထံၣ်ညါဒုးနီၤ ဖိသၣ်ခွါထီၣ်လံ ပှၤနီၤ ဖံမုၣ်ကမဲဒီးကွၢ်ဒၣ်အံၤဟ့ၣ်ဒီးပှၤတၢ်ဒီး အိၣ်ဒီးယၤဒုးနီၤ တဘျုးနံၣ်တဘျုးလါလံ, ဘၣ်ဃးလၢတၢ်ဖံးတၢ်မၤဒီး တပူၤဒီးယၤနီတမံၤဒီး တၢ်တလီၤဆီဒီး လၢညါယအိၣ်တဂၤဧၢ, တၢ်ယမ့ၢ်အိၣ်တဂၤဒီးမုာ်ဒၣ်ဟီဘီလၢယဘၣ်ပိာ်ယဘၣ်တဲဒၣ်, ဘၣ်တနံၤန့ၣ် ဝဲတဲဝဲဒၣ်လံၤကၠီၤကၢၣ်ဒိၣ်န့ၣ် ပှၤတဲဝဲ မၤတဘၣ်ဘၣ် တဲဝဲဖံလံၤဧၢ, အအံၤဒုးတၢ်တနံၤညါ ဖံကမဲနလဲၤဃုအီၣ်သ့မူခိၣ်ဝါတယဲၢ်နၤ တဲဝဲ, ပှၤနဟဲအိၣ်ဒီးဖံဒုးတဘျုးနံၣ်တဘျုးလါလံ, ဖံမၢနၤဒီးတလိၣ်လိၣ်တန့ၢ်, တလိၣ်လိၣ်တန့ၢ် ပှၤမ့ၢ်နကအီၣ်နကမၤကလဲၣ်နၤ တဲဝဲ လၢနတဲလံၤကၠီၤကၢၣ်ဒိၣ်န့ၣ် တၢ်တဲဒၣ် ဖံဧၢ တၢ်မၤသ့ၣ်တဖၣ်န့ၣ် ယမ့ၢ်မၤနသ့လီၤ တဲဝဲ တၢ်မ့ၢ်တၢ်ဒုးယမၤနမုာ်န့ၣ်ဘၣ်, အိၣ်ခိးဝဲလၢယမၤမ့ၢ်မုာ်တဘျီမးဒီး တဲဝဲ ယကမၤန့ၢ်နၤနီၤ, ဒီးနမၤကဒုးသ့ဝဲလဲၣ်နၤ တဲဝဲလံၤကၠီၤကၢၣ်ဒိၣ် တၢ်နကဖီအီၣ်မ့ၢ်မးဒီး နသ့ၣ်မုၣ်နတအိၣ်နီတခံ တဲဝဲ, ဒီးနကဖီအီၣ်ကလဲၣ် တဲဝဲ နကဘျုးလီၤအီၣ်လၢနစုနၢနခီၣ်နၢဟီဧါ တဲဝဲ, တဲဒ်သိးကၠီၤကၢၣ်ဒိၣ်န့ၣ်နီၤ ပှၤကလၤဝံၤကလၤ ပှၤဒိဝံၤပှၤဒိ ဝဲမၤဒ်လီၢ်လီၤနီၤ အိၣ်ဝဲဒၣ်လၢနတဲလၢအလီၢ်န့ၣ်နီၤ တသီၣ်တသဲ အိၣ်ဝဲဒၣ်အဃိကဒိၣ်နီၤ, အဖံမုၣ်ကမဲဒုး ဒ်သိးလၢနတဲအဖံတိၢ်နီၣ်န့ၣ်ဒီးကွၢ်လီၤဝဲဒၣ်ဒီး ပှၤသူၣ်လၢသးလၢတၢ်ဒီးတဘီၣ်ကၢ်ယၤနီတမံၤလဲၣ် အိၣ်ဝဲဒၣ်ဖဲအလီၢ်ကျဲန့ၣ် အဖံဒီးဘၣ်ဖီဒုးအီၣ်ဖီတံၢ်အီၣ်ဝဲအီၤန့ၣ်နီၤ နတဲကၠီၤကၢၣ်ဒိၣ်န့ၣ်နီၤ အိၣ်ဝဲတထံၣ်ညါန့ၣ်နီၤ အနံၣ်ယဲၢ်အလါအါဒီး နတဲကပ့ၤအဟီၣ်ခိၣ်အဒုးထီၣ်ထီၣ်ယ့ၣ်နီၤ အိၣ်ဝဲပြိယုၢ်နီၤ ခိၣ်သၣ်ဃံတဖျၢၣ်န့ၣ်ဒုးနီၤ ဖုရူကၠီၤကးအဝဲဒုးနမၤသ့မၤဘၣ်လၢၤဘၣ်နီၤ ကဲဝဲထဲဟီၣ်ခိၣ်ကမူၣ်န့ၣ်နီၤ အကူအကၤတဘ့ၣ်နီၤ ထီၣ်ဘှဲၣ်ထီၣ်ထီၣ်ဝဲထံၣ်န့ၣ်နီၤ အိၣ်ဝဲဒၣ်ကန့ၣ်ဒီး အိၣ်ဝဲမုာ်နီၤ အီၣ်လုၢ်ထံတမုာ် အီၣ်လုၢ်နိတမုာ် အဖံကွၢ်ဒီးပှၤမၤတဘၣ်ဘၣ် တဲဝဲ သးကိးအိၣ်ကမၣ်ဘၣ် တဲဝဲသးလံၤခွါတၢ်ဒုးကမၣ်လၢကၠီ တဲဝဲမၤတဘၣ်ဘၣ် ကမ့ၢ်ဒၣ်ယတၢ်ဟဲဝံၤ ကမ့ၢ်ဒၣ်ယတၢ်ဟဲကၠီၤကၠါလၢ်ဒီးနီၤ ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် နမၤဝဲတဘၣ်ဘၣ်နီၤ ထံၣ်ညါန့ၣ် ဘၣ်တနံၤန့ၣ်နီၤ အဖံန့ၣ်နီၤ ဖီအီၣ်တ့ၤအီၣ်ဂုာ်နတဲအမ့ၤအထံဒ်မံလံ နတဲကၠီၤကၢၣ်ဒိၣ်န့ၣ်နီၤ ဖီအီၣ်မ့ၤဖီအီၣ်ထံတ့ၤအီၣ်ဝဲဒၣ်ဒီးနတဲတၢ်အီၣ်ကၠါကၠါနးနးဒီးနီၤ ပှၤနီၤ တထံၣ်ညါန့ၣ် အဖံတဲအီၣ်မ့ၤဟီဧၢ တဲဝဲလံၤကၠီၤကၢၣ်ဒိၣ် နၤရၤဒုး တုၤလၢမ့ၤမးနအီၣ်တမုာ်လၢၤဘၣ်ဒုးနကမၤကလဲၣ် ဒ်ယံာ်ဒီးဒ်ကၢၣ်ထီၣ်ဒ်နးထီၣ် ဒ်ယံာ်ဒီးဒ်ကၢၣ်ထီၣ်ဒ်နးထီၣ်ဒုး နကအီၣ်နကအီကလဲၣ် တဲဝဲလံၤကၠီၤကၢၣ်ဒိၣ်ဧၢ အဖံဧၢ တဲဝဲ မၤတဘၣ်ဘၣ် တခါကန့ၣ်နဟဲဒုးအီၣ်ယၤ တဲဝဲ ယဟူးထီၣ်နမုာ်ဘၣ် တဲဝဲ ယအိၣ်ဖဲယလီၢ်ယကျဲမုာ်လံ တဲဝဲ တထံၣ်ညါဒုး ဖံမုၣ်ကမဲနသးကညီၤဘၣ်ဒၣ်ယဲ တၢ်ဒီးယမ့ၢ်တုၤဒုးအီၣ်ဘၣ်ဒီး ခဲကီးဒီးမ့ၢ်ကဲထီၣ်သးလၢတမံၤတမံၤဒီး ယကဘၣ်ကွၢ်ဒီးနမ့ၢ်လီၤဒံး တဲဝဲဒုးမၤတဘၣ်ဘၣ် တဲဝဲ တထံၣ်ညါန့ၣ်ဒီး ပှၤအဖံန့ၣ်လဲၤဒုးအီၣ်ဝဲမ့ၢ်န့ၣ်နီၤ ကၠီၤကၢၣ်ဒိၣ်န့ၣ်အိၣ်လၢမံနီၤန့ၣ်ဃဲနီၤ အဖံဒုးအီၣ်ဒုးအီၣ်မ့ၤဝံၤတထံၣ်ညါန့ၣ်ဒီး ဃ့အီၣ်ဝဲထံန့ၣ် ဖံတဲဝဲဒုးအီၣ်ယၤထံ အဖံန့ၣ်ဒုးအီၣ်ဝဲအီၤန့ၣ် ပှၤအမျိုးလၢာ်အသၣ်လၢာ်ယံလီၤ နတဲကၠီၤကၢၣ်ဒိၣ်န့ၣ် န့ၢ်အဖံဒုးသးဖးဂ့ၤညါ မ့ၢ်န့ၢ်ဘၣ်ဖံဒ်သိးလၢနတဲပှၤသးတဂ့ၤဘၣ် ကၠိဖိနတဲပှၤကျံလီၤ ကၠီၤကၢၣ်ဒိၣ်ကီးနီၤဝဲန့ၣ်နီၤ ပှၤအဖံဒုးမၤန့ၢ်အီၤဝံၤစ့လၢထံၣ်န့ၣ် ကၠီၤကၢၣ်ဒိၣ်အီၣ်မ့ၤဝံၤအီၤဒုး တဲဝဲအဖံ ထူန့ၢ်ယၤလၢမီၤဖျၢၣ် အဖံမုၢ်သးအီၣ်မီၤဒီး အဟ့ ကၠီၤကၢၣ်ဒိၣ်နၤရၤနကိးမံၤနကိးစ့တဂ့ၤ တဲဝဲ နၤဒုးယကဘုၣ်သံဝံၤနၤ ဒီးသ့ၣ်ညါအဖံတဲဝဲကွၢ်လၢနၤနမ့ၢ်ဘုၣ်သံဒီး ယသံလဲၣ် တဲဝဲယၤတဘၣ်နီတမံၤဘၣ်ဒီး ကၠီၤကၢၣ်ဒိၣ်န့ၣ်ဒုးတပျံၤတၢ်နီတမံၤယဲနီၤ ထံၣ်ညါဒီးဖံထူန့ၢ်ဝဲအမီၤခွါဒီးပှၤ ဖံတဲဝဲဘျးအူထီၣ်န့ၢ်ယၤတဲဝဲ ဖံဒုးမၤတဘၣ်နီၤ ဖံဘၣ်ဘျးအူထီၣ်ဒီး ဖံဆိကမိၣ်ဝဲတၢ်ဒီးကမၣ်လၢာ်လံယၤဒီး ဖံဒုးတဲပိၢ်တဲအါဘၣ်နီၤ ဖံန့ၣ်အိၣ်ဝဲဒၣ်ဖဲန့ၣ်တနံၤနံၤတသီသီနီၤ, အိၣ်ဝဲဒၣ်ဒီးအံၤနီၤ ကွၢ်ဒၣ်လံာ်ကၠီၤကၢၣ်ဒိၣ်တဂၤဒီးတမ့ၢ်လၢၤဘၣ် တဲဝဲအိၣ်ဒ်ယံာ်ဒီးထီၣ်ထီၣ်ဒ်ဒိၣ်ဒီး ဒ်ယံာ်ဒီးထီၣ်ထီၣ်ဒ်ဒိၣ်ဒီး ပှၢ်နီၤ အဖံကွၢ်ထီၣ်ဒုးနီၤ တဘၣ်လီၢ်ဘၣ်ကျဲ တဘၣ်မဲာ်တဘၣ်နါလၢၤဘၣ် တထံၣ်ညါအံၤဒီး ဘၣ်ဒုးအီၣ်မးအမ့ၤကိးမုၢ်ဆ့ၣ်ဂီၤဟးထူန့ၣ်ဒီးအမိၢ်အခွးဒုးပှၢ်တလိၣ်ညါလၢၤဘၣ်နီၤ, ဒ်သိးလၢတဲမုၢ်ဆ့ၣ်ထီၣ်တဂီၤန့ၣ်နီၤ အဖံဒုးသးပှံၢ်ထီၣ်ယဲနီၤ, အံၤဟံး တဲဝဲလံာ်ကၠီၤကၢၣ်ဒိၣ်နၤတဂၤဒုး ယကွၢ်နၤဒုးတဘၣ်မဲာ်တဘၣ်နါလၢၤဘၣ် တဲဝဲတထံၣ်ညါဒီး နကဲထီၣ်ပှၤကညီတဂၤဒီး အံၤ တကဘၣ်နၢ်ပၢၢ်ဝဲတၢ်ယဲဒီး ဘၣ်ယၤ နအီၣ်မ့ၤမ့ၤယဲမး ဒ်ဘၣ်ဒုးအီၣ်နၤမ့ၤဒီး ကိးမုၢ်နံၤကိးမုၢ်နံၤဒီး ပှၤလီၤဂာ်မးလၢနကဲန့ၢ်မးလၢပၢ်ဟီ တဲဝဲ သးတယာ်ဘၣ်ဘၣ်လဲၣ်နီၤ, တထံၣ်ညါန့ၣ်နီၤ ဖံမုၣ်ကမဲန့ၣ်နီၤ မၤန့ၢ်ဝဲလၢနတဲသ့ၣ်ကုာ်တကုာ်နီၤ, သ့ၣ်ကုာ်တကုာ်န့ၣ်ဒုး ကအိၣ်ဒၣ်ဖဲနတဲလွံၢ်ပျၢ်ယဲၢ်ပျၢ်ယၤဒုးနီၤ, တထံၣ်ညါန့ၣ်နီၤ ပှၤဖံမုၣ်ကမဲန့ၣ် ဂီၤထီၣ်ဝဲဒၣ်န့ၣ် ပကၢဝဲနတဲကၠီၤကၢၣ်ဒိၣ်န့ၣ်နီၤ ကၢကၢပှၢ်တၢ်သူၣ်က့သးပှၢ်ယၤဒုး ကၢကၢဝဲယဲၢ်ယဲၢ်ဒီး တၢ်ရ့းညီတကဒါ, တၢ်ရ့းလီၤတကဒါဒီး တၢ်အိၣ်ဒီးဖဲန့ၣ်နၤ အိၣ်ဒီးမုၢ်လိၣ်ကိၣ်, ကၢကၢဒီးရ့းလီၤတကဒါ အိၣ်ဒီးဖဲန့ၣ်, တဟူးတဝးအိၣ်ဒီးမုၢ်လိၣ်ကိၣ်ပှၢ်နီၤ ဖံမုၣ်ကမဲကွၢ်လီၤဒီး သးလၢနီၤ ထံၣ်ညါန့ၣ် ဖံမုၣ်ကမဲကၢလီၤလံနီၤ, ကၢကၢကၠိဖိန့ၣ်နီၤ ပလီၤတဲာ်ဝဲလၢ တဲဃီထီၣ်ခိၣ်န့ၣ် ပရ့းလီၤရ့းလီၤရ့းလီၤ, ရ့းလီၤဝဲလၢနတဲပနၢ်ကလီၤပူၤဖဲန့ၣ်နီၤ ဝဲရ့းလီၤဝဲလၢနတဲပနၢ်ကလီၤပူၤဒီး ကရ့းလီၤဝဲဒၣ်ဒီး အိၣ်ဝဲဒၣ်ဃိကဒိ အိၣ်ဝဲဒံးလီၢ်လီၤ, ဖံမုၣ်ကမဲကွၢ်တမၤဃုာ်တမၤဟဲလၢၤဘၣ် အံၤတၢ်ကၢ်မၠိ ပစၢၢ်ဝဲနတဲသ့ၣ်ကုာ်တကုာ်န့ၣ် ပၢ်ပူၤနီၤ ထံၣ်ညါန့ၣ်နီၤ က့ၤထီၣ်အိၣ်ဒီးဝဲလၢဒဲပူၤန့ၣ် ပှၤဖံမုၣ်ကမဲန့ၣ်မၤတဘၣ်ဘၣ်နၤ တဲဝဲ, တဲဝဲနအိၣ်မ့ၢ်ကဲဖဲန့ၣ်အိၣ် တဲဝဲလံာ်ကၠီၤကၢၣ်ဒိၣ် အါ ဖံတဲဝဲအိၣ်ကဲလံ ဘၣ်နီတမံၤဘၣ် တဲဝဲ, အိၣ်ဒီးဖဲန့ၣ်ဒုးမုၢ်လိၣ်ကိၣ်နၤနီၤ ပှၤဖံမုၣ်ကမဲန့ၣ်အိၣ်ဝဲလၢဒဲပူၤန့ၣ်နီၤ, ဖီအီၣ်တ့ၤအီၣ်မံတထံၣ်ညါန့ၣ်ဒီး ကစၢ်ဒုးအီၣ်မ့ၤဝံၤလံနၤနီၤ, ဆိကမိၣ်သးဒုး အ့ တဒုးအီၣ်ဘၣ်အ့လံၤတဂၤဒုး အိၣ်ဒၣ်ဝဲဖဲန့ၣ်န့ၣ်နီၤ, တၢ်တဲဒီးဖံဧၢ မုၢ်သးအီၣ်မ့ၤလံ တဲဝဲဟဲဒုးအီၣ်ယၤ, ဖံဧၢ ယမုၢ်သးအီၣ်မ့ၤလံ ဟဲဒုးအီၣ်ယၤ တဲဝဲ ပှၤနီၤ ဝဲကိးကိးဖံန့ၣ်ကနၣ်တကဲဘၣ်နၤ, အဖံဒုးလဲၤဒုးအီၣ်ဝဲဒီး ပှၤထံၣ်ညါဒုးမၤသ့မၤတဘၣ်လၢၤဘၣ်, ဖံဆိကမိၣ်ဝဲဒၣ်တၢ်အံၤဒုး, အ့ဟ့ဒီးကွၢ်ဘၣ်လၢနီၢ်ဆံးခါလံဒီးမၤတဘၣ် ကွၢ်ညီတုၤလၢကတၢၢ်ကတာ်ဒ်နၤ, ဖံန့ၣ်လဲၤဒုးအီၣ်ဝဲဖဲန့ၣ် အီၣ်ဝံၤဒီးမံဒီး အိၣ်ဒၣ်ဖဲန့ၣ်တဲပနၢ်ကလီၤပူၤန့ၣ် ဘၣ်အၢဘၣ်သီတထံၣ်ညါန့ၣ် ဟီၣ်ခိၣ်ထီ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 ၣ်ဒီး တဲကၠီၤကၢၣ်ဒိၣ်န့ၣ်ဘၢနီၤ, ဘၢထံၣ်ညါန့ၣ် ပှၤအိၣ်ဒၣ်ဖဲန့ၣ်ဒုးဃိကဒိနၤနီၤ ပှၤဝဲအိၣ်ဒၣ်ဖဲန့ၣ်ဒုးထီၣ်ဘးညီလၢနတဲဒီဒီလါယဲနီၤ, ဒ်သိးလၢနတဲပှၤကိးဝဲလၢယုၢ်သူဧါ ယုၢ်ပူၤဧါယဲဒီးနီၤ, အိၣ်ဒီးဝဲဒၣ်တဒုယဲနီၤ မိၢ်ဒီပူလူကူနီၤ မိၢ်ဒီပူလူကူဒီး ဖိဒုးကဖးလီၤ တထံၣ်ညါန့ၣ် ဟးဃုဝဲအလီၢ်အကျဲအကသွံယဲဒီး ဟးဃုဝဲအလီၢ်အကျဲအကသွံန့ၣ်နီၤ ဟးဃုဟးဃုဝဲဒီး ဟးဃုဝဲတဘၣ်ဘၣ်နီၤ, ဝဲဟးဟးဒီးဝဲထံၣ်ဝဲလၢနတဲကၠီၤကၢၣ်ဒိၣ်အခိၣ်သၣ်ဃံဆူၣ်န့ၣ်နီၤ, ကၠီၤကၢၣ်ဒိၣ်တၢ်ခိၣ်သၣ်ဃံဆူၣ်န့ၣ် တုၤလၢယုၢ်ကသွံမးန့ၣ် တ့ထီၣ်ကသွံသ့ဝံၤဒီးနီၤ တခီလီၤတခီဒဲးဘၣ်နီၤ တထံၣ်ညါန့ၣ်ဒီး ပှၤနတဲယုၢ်လၢအသူဖိတဒုန့ၣ် ထံၣ်ဝဲဒၣ်နတဲကၠီၤကၢၣ်ဒိၣ်ခိၣ်သၣ်ဃံဆူၣ်ဒီး အအံၤဒုးကဲလံ တဲဝဲသးကမၤညီသးကသွံလံ တဲဝဲတၢ်တလိၣ်န့ၣ်နီၤ, ပှၤတထံၣ်ညါန့ၣ်ဒုး ဝဲလဲၤအ့ၣ်ဒၣ်န့ၣ်နီၤ ဝဲအ့ၣ်န့ၢ်ဝဲဒၣ်ကသွံန့ၣ်ဒီး ပှၤထံၣ်ညါန့ၣ် ဝဲက့ၤအိၣ်ဝဲဒၣ်ဖဲန့ၣ်အဃိဒီးနီၤ မ့ၢ်လၢနတဲကၠီၤကၢၣ်ဒိၣ်တကျၢၤတကျံၤနီၤ ယုၢ်တ့ထီၣ်ဝဲအကသွံလၢအခိၣ်လိၤလံန့ၣ်ဒီး ဝဲတကျၢၤလၢၤဘၣ်နီၤ ပှၤ ဘၣ်တဂီၤန့ၣ် ဒ်သိးလၢဖံမုၣ်ကမဲဒီး ဖီအီၣ်မ့ၤဖီအီၣ်ထံဒုးဝံၤလံနီၤ ကစၢ်အီၣ်ဒၣ်ဝံၤလံ, ဆိကမိၣ်သးတနံၤညါဒီး သးကပာ်လီၤဒိသ့ဝံၤ ကၠီၤကၢၣ်ဒိၣ်ဒ်တဲဝဲ, အ့ဟ့ဒီးသးကၢၢ်လီၤဖဲန့ၣ်ဒီး အိၣ်မးဖဲန့ၣ် တဲဝဲပှၤတဂၤဒီး ပှၤလံတကံပှၤကဲတဝဲကါဒီး ပှၤတထံၣ်ဘၣ်ဒ်သိးကၠီၤကၢၣ်ဒိၣ်ဒုးတအိၣ်နီတဂၤဘၣ်, ဘၣ်ဒီးလၢဒူပူၤတဝီပူၤဒီး ပှၤတထံၣ်ညါန့ၣ်ဒုးနီၤ ဖံမုၣ်ကမဲန့ၣ်ဒုး သူၣ်တမုာ်သးတမုာ်ဘၣ်နီၤ အ့ဟ့ တဲဝဲ, သးကလဲၤကးမးလၢဒူပူၤတဝီပူၤဒ် တဲဝဲမ့ၢ်ပှၤကၢၢ်ဒ်သိးသးလံၤခွါတလၢကၢၢ်နၢအုၣ် ကၢၢ်အီၤလူထံကၢၢ်ထိးလီၤဃံၣ်ယါဒုးမ့ၢ်အိၣ်တဂၤဂၤယါ တဲဝဲ, သးကလဲၤကးတလိၤလိၤလီၤ တဲဝဲတထံၣ်ညါအံၤဒုး တဲဝဲ, တထံၣ်ညါန့ၣ်နီၤ ဖံတိၢ်နီၣ်န့ၣ် လဲၤလီၤဝဲလၢနတဲဒူပူၤတဝီပူၤန့ၣ်နီၤ လဲၤကးဝဲပှၤ တမ့ၢ်ဘၣ်အံၤ တဲဝဲတၢ်လံၤဖိ တဲဝဲဖိဒိၣ်ကၢ်လံၤသ့ၣ်ဧၢ တဲဝဲ, မ့ၢ်တဲဝဲမ့ၢ်သုဖိန့ၣ် မ့ၢ်တၢ်ကၢၢ်ဒ်သိးသးလံၤခွါန့ၣ် မ့ၢ်အိၣ်ယၤ တဲဝဲ, မ့မ့ၢ်သးလံၤခွါတၢ်ဒီး သးတမိၣ်တဲသးလၢၤဘၣ် တဲဝဲခါကန့ၣ်, တၢ်ကၢၢ်တထံၣ်ညါန့ၣ်ဒုး ကၢၢ်တပှၢ်တၢၢ်န့ၣ်ဒုး ခိၣ်တီန့ၣ်အိၣ်လၢဒၢးပူၤ တဲဝဲ အိၣ်လၢဒၢးပူၤန့ၣ်ဒီး ယကၢရ့လီၤကၢရ့လီၤဒီးလီၤတဲာ်ညီလၢနတဲပနၢ်ကလီၤပူၤန့ၣ်, အိၣ်ဒီးဝဲလၢပနၢ်ကလီၤပူၤတုၤခါကန့ၣ်န့ၣ် တဲဝဲ အ့ဟ့ ပှၤတဂၤဒီး ဆိကမိၣ်သးကအိၣ်ဝဲဖဲတနံၤခံနံၤဒီး အိၣ်ဒၣ်ဒီးထီၣ်ဘးညီလၢတဒီနွံတဒီလါလံ တဲဝဲ, တၢ်အိၣ်ဖဲန့ၣ်အိၣ်ဝဲကဲ တဲဝဲ တၢ်မုၢ်သးအီၣ်မ့ၤဒီး တၢ်ကိးကၠိသးတၢ်ဃ့အီၣ်မ့ၤ တဲဝဲ, ဒီးကန့ၣ်ဒုးအိၣ်ယံာ်ဝဲလဲၣ်နၤ တဲဝဲဖံဧၢ တဲဝဲဒ်သိး ပဖိပလံၤဒုး မ့ၢ်အိၣ်ယၤဒုး ပှၤဝဲဒုးသံဝဲ, တဲဝဲလၢသးလံၤတၢ်ဒုး တမီၣ်န့ၢ်န့ၣ် အဝဲန့ၣ် နခွဲးဟူဒီးတဟူဘၣ် တဲဝဲ, အိၣ်ဝဲဒၣ်ဖဲပနၢ်ကလီၤပူၤဒုး ခါကန့ၣ်ဒုး ထီၣ်ထီၣ်ထီၣ်အ့ၣ်နတဲခိၣ်သၣ်ဃံဖုရူကၠီကၤနီၤ, ကူကၤနတဲအ့ၣ်ဝံထီၣ်ကဲဘျၢလံဒီး တဲဝဲ ဝါနီၤ ထံၣ်ညါဒ်အံၤ တဲဝဲတမီၣ်န့ၢ်န့ၣ်ညါ တဲဝဲ, အလါ တဲဝဲ, သုမ့ၢ်တနာ်ဘၣ်သုလဲၤကွၢ်ပၠးဒုး တဲဝဲ, အ့ဟ့ဒီးမ့ၢ်ဖံမုၣ်ကမဲဒၣ် ဟဲတဲဒၣ်ဒီးမ့ၢ်ညီတပှၢ်တၢၢ်ယၤ တဲဝဲ, မ့မ့ၢ်တပှၢ်တၢၢ်ဒီး ခဲမုၢ်ဆ့ၣ်ဒီး ပကလဲၤကွၢ်ကၠူၣ်ပၠးထံၣ် တဲဝဲ, ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်နီၤ ဒူဖိတဝီဖိန့ၣ်နီၤ, ကိးဖှိၣ်ထီၣ်လိာ်သးဖဲန့ၣ်န့ၣ် အိၣ်ညီလွံၢ်ဂၤယဲၢ်ဂၤယဲၢ်, တထံၣ်ညါန့ၣ်ဒုး ဝဲလဲၤဝဲန့ၣ်နီၤ, ဝဲလဲၤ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 ဝဲတုၤလၢ နတဲဖံတိၢ်နိအိၣ်န့ၣ်နီၤ, လဲၤကိးဝဲဝ့ဖံဧၢ, အၢ ဖံဧၢ, ဟၢ ဘၣ်လီၤ တဲဝဲ, အလါ ဖဲလဲၣ်နၤ နတဲမ့ၢ်နလံၤခွါအိၣ်မးလၢပနၢ်ကလီၤပူၤဒီး နမ့ၢ်အိၣ်ဖဲလဲၣ် တဲဝဲ, အံၤမ့ၢ်အိၣ်မးဖဲအံၤမး တဲဝဲ ဖဲလဲၣ်နၤ, ထံမ့ၢ်နဟီၣ်ခိၣ်အဝံထီၣ်မးတဝံၤန့ၣ်မး တဲဝဲ, အလါ တၢ်လံၤဖိ တဲဝဲ တၢ်ဝံထီၣ်တလိၣ်န့ၣ်ဒီး တဲဝဲ သးလံၤခွါန့ၣ်အိၣ်ဖဲန့ၣ်လီၤ တဲဝဲ, တမ့ၢ်ဘၣ်အံၤ တဲဝဲဖံဧၢ, တၢ်ကးဒုးနဘၣ်ကးညီတမီၣ်န့ၣ် တမ့ၢ်ဘၣ် တဲဝဲ, အလါ နမ့ၢ်တနာ်ဘၣ် နလဲၤကွၢ်ကၠူၣ်ပၠးထံၣ် တဲဝဲ, ပှၤနီၤ တထံၣ်ညါန့ၣ်ဒုး အဝဲလဲၤကွၢ်ကၠူၣ်ဝဲဒၣ်န့ၣ် လဲၤကွၢ်ကၠူၣ်ဒၣ်ဒီး အဝဲခွဲးခွဲးထီၣ်ဝဲဒၣ် မ့ၢ်ညီတပှၢ်တၢၢ်နီၤ ကၠီၤကၢၣ်ဒိၣ်တၢ်အိၣ်ညီဖဲဒုးယွဲၢ်တီၤကျီနီၤ ဝဲန့ၣ်နီၤ, ပှၤ ဒ်သိးလၢနတဲတဝီဖိကွၢ်တၢ်ဒီး ပှၤကညီကၢၣ်တုၤပျုၢ်ယါဒုးနီၤ တထံၣ်ဘၣ်နီတဂၤဘၣ်, ဒ်သိးကၠီၤကၢၣ်ဒိၣ် တၢ်ဒုးလၢနကဘၣ်ကိးလၢကၠီၤကၢၣ်ဒိၣ်ယါနီၤ ဝဲနီၤ ကၠီၤကၢၣ်ဒိၣ်လၢတုၤလၢအီၣ်န့ၣ် ပှၤဘၣ်ဒုးဆွံထီၣ်ဝဲနီၤ, အီၣ်န့ၣ် ပှၤဘၣ်ဒုးဆွံထီၣ် တၢ်မ့ၢ်တမံၤမ့ၢ်တမံၤနီၤ ကအ့ၣ်နီၤ အမ့မ့ၢ်တၢ်မံၤမံၤနီၤ ကအ့ၣ်ဝဲဖဲန့ၣ် ကဆံးဝဲဖဲန့ၣ် ကအိၣ်ဝဲနအုၣ်နပိာ်ယါန့ၣ် အိၣ်ဝဲမုာ်နီၤ ဝဲနီၤ ပှၤနီၤ တထံၣ်ညါန့ၣ် ဒ်သိးလၢနတဲနီၤ ဒူဖိတဝီဖိကွၢ်တၢ်ဒီးသးလၢနီၤ အၢ ဖံဧၢ တဲဝဲ မၤစၢၤနၤသ့ဘၣ်အံၤ တဲဝဲ မၤဒီး နလံၤခွါတဂၤအံၤ တဲဝဲ တၢ်အိၣ်ဒၣ်ဝဲဖဲန့ၣ် အိၣ်ယံာ်ယံာ်ဒုး တၢ်ကသံညီဒီး တဲဝဲ အၢ ဒီးတၢ်မ့ၢ်သံဒုးဂ့ၤဒၣ်ဝဲ လၢအတၢ်တသံဘၣ်န့ၣ် အတၢ်ကိးသးကိးမုၢ်ဂီၤကိးမုၢ်ဂီၤ မ့ၢ်လဲၤဒုးအီၣ်မ့ၤတခါန့ၣ် အပှၤ လ့ဒုးတၢ်ဘျဲဘၣ်ဖံတကဲလၢၤဒီး တဲဝဲ အၢ ဖံမၤတဘၣ်ဘၣ် တဲဝဲ တၢ်ဟဲဝံတၢ်ဟဲကၠီၤလၢနကဘၣ်ကွၢ်ပှၤကါအံၤဒီး ဘၣ်ဒီး မ့ၢ်ဒၣ်နတၢ်ဟဲဝံနတၢ်ဟဲကၠီၤလီၤ တဲဝဲ မၤတဘၣ်ဘၣ် ဖံဧၢ, တုၤလၢအခိၣ်မ့ၢ်အိၣ်ခိး တုၤလၢနခိၣ်မ့ၢ်လီၤဘၢဒီး ကမ့ၢ်ဒၣ်လၢနတၢ်ဒဲးတူာ်တၢ်ဒဲးဘးဒုးလိၤလံနီၤ မၤတဘၣ်ဘၣ် တဲဝဲ. ဖဲန့ၣ်ဆၢကတီၢ်န့ၣ်နီၤ ဒူဖိတဝီဖိန့ၣ်က့ၤနီၤ ဒ်သိးလၢ တဲယုၢ်တဒုန့ၣ်နီၤ အဝဲတ့ထီၣ်ကသွံဖဲကၠီၤကၢၣ်ဒိၣ်အခိၣ်လိၤဒုနီၤ အုနီၤ တ့ထီၣ်ဝဲဒၣ်ဒုးဖးယံာ်လံနီၤ. ဘၣ်တနံၤန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ ပှၤယုၢ်တဒုန့ၣ် ဝဲဟိးဝဲကရူကရူဒီး ပှၢ်နီၤ ဟိးညါလၢတဲကၠီၤကၢၣ်ဒိၣ်ခိၣ်သၣ်ဃံလိၤယဲ အ့ဟ့ဒီးတဲဝဲ မ့ၢ်မတၤဒုဟဲဟိးဒီးလၢယခိၣ်သၣ်ဃံလိၤတခါလဲၣ်တဲဝဲ ယဘၣ်သ့ၣ်ညါလဲၣ်. တၢ်ဒီးယအိၣ်မးလၢခံလၢညါဒီး တၢ်တဟဲမၤစိာ် တၢ်တဟဲမၤဒဲးယၤနီတမံၤမး ခါကန့ၣ်ဒီးတၢ်ဟဲဟိးတခါဒီးနီၤ လီၤတိၢ်လီၤဆီဘၣ်ယၤဒိၣ်လဲၣ်နၤနီၤ. ပှၢ်ကၠီၤကၢၣ်ဒိၣ်န့ၣ်ကနၣ်ဝဲအ့ဟ့နီၤ အိၣ်တကၠိဖိန့ၣ်နီၤ ဝဲယိယိထီၣ်စုတခီန့ၣ်နီၤ လိၤလိၤယိထီၣ်ဝဲဒၣ်ကန့ၢ်ဒုး ဘၣ်ညီတဖျါဖိယဲနီၤ. ဝဲယိထီၣ်ယိထီၣ်ပှၢ်နီၤ အိၣ်တကၠိဖိဒီးအတၢ်န့ၢ်ညီသွါနၤနီၤ. တၢ်န့ၢ်တထံၣ်ညါန့ၣ် ဝဲဖီၣ်လီၤဝဲလၢ နတဲယုၢ်အသူအပိၤတဒုန့ၣ်နီၤ ဖီၣ်လီၤဝဲဒၣ်န့ၢ်တထံၣ်ဃီန့ၣ်နီၤ တဲဝဲ အု နၤဒုးတၢ်လီၢ်တၢ်ကျဲအိၣ်ဒီးဒုးဘၣ်မနုၤလဲၣ်နီၤ. နတတ့ထီၣ် နလီၢ်နတ့ထီၣ်နကျဲဒီး နထံၣ်မးလၢယခိၣ်ဆူၣ်တပူၤဒီး နဆိကမိၣ် နကသွံနလီၢ်နကျဲန့ၣ် တၢ်ဒုး ခါကန့ၣ်ဒုးယဖီၣ်နၤချုးဒုး နကဘၣ်ကဲဆါအီၣ်ဒၣ်ဟီဝဲဒုး ယကမၢလၢယဖံန့ၣ်နီၤ ကဖီသူဃ့ဒ့အီၣ်နၤထံၣ်တဲဝဲ လၢနတဲယုၢ်သူယုၢ်ဖိတဒုန့ၣ်နီၤ တၢ်တဲဒီး ပှၢ်ကၠီၤကၢၣ်ဒိၣ်နီၤ မၤယၤကန့ၣ်တဂ့ၤ တဲဝဲ ခါကန့ၣ်ဒီး ယဟးဃုတၢ်လီၢ်တၢ်ကျဲဒီးတဘၣ်ယဲၢ်ဘၣ်တဲဝဲ ဒီးယမိၢ်ဒံၣ်ယမိၢ်ဒၢ တဲဝဲ အအံၤဒုးနီၤ နမ့ၢ်အီၣ်ဝံၤယၤဒုး နအီၣ်ဘၣ်ဃုာ်ဒီး ယဒံၣ်ယဖိဒုး ခဲကီးဒုး ကကဲထီၣ်ကဲလၢနတၢ်ဒဲးတိၢ်နတၢ်ဒဲးဘး တဲဝဲ အအံၤဒုးပျၢ်ကယၤ တဲဝဲ ဒ်သိးလၢနမိၣ်န့ၢ်နသးလီသ့ၣ်တဖၣ်န့ၣ်ဒီး ယမၤစၢၤနၤ မ့ၢ်သ့ဒီးယကမၤစၢၤနၤ တဲဝဲ ယဃ့ဝံသးစူၤဘၣ်နၤလီၤ ကၠီၤကၢၣ်ဒိၣ်ဒီး တၢ်ယတသ့ၣ်ညါအံၤဘၣ် တၢ်ယဟးဃု ဒ်သိးလၢ ယလီၢ်ယကျဲလၢဃၣ်ဃၢၤဒီး တၢ်ဒ်သိးတၢ်ဒိၣ်တၢ်ထီမ့ၢ်ထံၣ်ယၤဒီး ယသးအုးလၢကဟဲအီၣ်က့ၤနတဲယဒံၣ်ယဖိမး တဲဝဲ ဆိကမိၣ်သးလၢယန့ၢ် ကသွံတလိၣ်ဒုးပိၢ်ဘၣ်လံနီၤ အိၣ်မးဘၢဘၢဒုးနီၤ ပှၤတထံၣ်နီတဂၤဘၣ် ယၤဒုးကဲလံဒီး ဘၣ်ဒီးလၢနခိၣ်ဆူၣ်ဒီးအံၤဒုး မၤတဘၣ်ဘၣ်တဲဝဲ, လၢခံဒီး ယတဟဲလၢယဘၣ်တဲဝဲ, ခါကန့ၣ်နီၤ ဒ်သိးလၢနမိၣ်န့ၢ်သးလီတၢ်ဒီးတဲဘၣ်ယၤ ယကမၤစၢၤနၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တဲဒၣ်ဝဲ တဲဝဲ, ခါကန့ၣ်ဒုး ဒ်သိးလၢနတဲကစီၤပၤန့ၣ် တဲဝဲ, အခူအဝ့ၢ်န့ၣ်အိၣ်ဝဲတဖျၢၣ်နီၤ. အခူအဝ့ၢ်တဖျၢၣ်န့ၣ်နီၤ လၢအဝ့ၢ်ဃၢၤန့ၣ် ဝဲတ့ထီၣ်ဝဲဒၣ်ဒီးဃိၣ်တဖျၢၣ် ဖဲအဃိၣ်တဖျၢၣ်န့ၣ်ဒုး အတ့ဝဲဒၣ်ဒုးနီၤ အတၢ်ဝံၤဒုးတယံၤဒံးဘၣ် တဲဝဲ, ဆိကမိၣ်သးလၢနီၤ ခါကန့ၣ်ဒီး နလဲၤအ့ၣ်န့ၢ်ဝဲယၤလၢယပူၤဖဲန့ၣ်တဆူနီၤ, လၢကြီယၤလၢယမံနီၤသ့ယအိၣ်သ့န့ၣ် တဲဝဲ, နလဲၤအ့ၣ်န့ၢ်ယၤမ့ၢ်ဝံၤအီၤန့ၣ်နီၤ ဘၣ်ဃးလၢနၤဒုးနမၤစၢၤယၤဝံၤလံဒီး ယကပျၢ်က့ၤနၤလီၤ တဲဝဲ, လၢနတဂၤမး မ့ၢ်နဆိကမိၣ်ဆိကမးယၤလဲၣ်နီၤ ကးဝဲယုၢ်တဒုန့ၣ်, အလၤတဘၣ်လိၣ်ဘၣ်, အလၤတလိၣ်ကိၢ်ဘၣ်နီၤ တဲဝဲ ခွါကၠီၤကၢၣ်ဒိၣ်, တၢ်သ့ၣ်တဖၣ်န့ၣ်ဒုး ယမၤစၢၤနၤသ့ဒၣ်တၢ်လီၤ တဲဝဲ, တဘၣ်လိၣ်သူၣ်ကိၢ်သးဂီၤနီတမံၤဘၣ် တဲဝဲ, ယကမၤစၢၤနၤဒၣ်ဝဲနီၤ. ပှၤဖဲန့ၣ်ဆၢကတီၢ်န့ၣ် ဒ်သိးလၢယုၢ်တဒုန့ၣ်နီၤ တထံၣ်ညါန့ၣ် ကၠီၤကၢၣ်ဒိၣ်န့ၣ် ပျၢ်က့ၤအီၤဒီး အဝဲလဲၤဝဲန့ၣ်, အဝဲလဲၤလဲၤလဲၤဝဲဒ်သိးလၢတဲကစၢ်စီၤပၤ တ့ထီၣ်ဃိၣ်သီသီတဖျၢၣ်န့ၣ်နီၤ လၢဝဲတုၤထံၣ်ညါန့ၣ် အဝဲအ့ၣ်ဝဲဒၣ်ဖဲဒုးနီၤ အ့ၣ်အ့ၣ်ပှၢ် အ့ၣ်ဝဲဒၣ်တနံၤဒုးတဝံၤဘၣ်နီၤ ဘၣ်အ့ၣ်ဝဲဒုး အိၣ်ညီနတဲခံနံၤသၢနံၤထီၣ်ဘးလၢနတဲလွံၢ်နံၤယဲၢ်နံၤယ့နီၤ, တၢ်တနံၤတနံၤဒုးနီၤ အ့ၣ်ဝဲဒၣ်ဒုးအလီၢ်ဒုးလဲၤညီတလဲၤယဲၢ်ဘၣ်, လီၢ်ဒုးကလဲၤဝဲနတဲတစဲးတမှဲၤဖိန့ၣ်နီၤ, အ့ၣ်ဝဲဒၣ်ဖဲန့ၣ်န့ၣ် ထီၣ်ဘးညီလၢနတဲဒီဒီနွံယ့ၤ, တုၤလၢထီၣ်ဘးညီလၢဒီဒီနွံတထံၣ်ညါဒုး တဲကၠီၤကၢၣ်ဒိၣ်န့ၣ်နီၤ ယုၢ်တဒုန့ၣ် အတၢ်လဲၤအ့ၣ်န့ၢ်အီၤန့ၣ်ဝံၤဝဲန့ၣ်နီၤ, လဲၤအ့ၣ်န့ၢ်ဝဲဒၣ်ဝံၤတထံၣ်ညါဒုး ဟဲက့ၤတဲဝဲဒၣ်နတဲ အခါကၠီၤကၢၣ်ဒိၣ်န့ၣ်နီၤ ခွါဧၢ, ခါကန့ၣ်ဒုး ယအ့ၣ်နၤလၢ နလီၢ်နကျဲဒုးဝံၤလံ တဲဝဲ, အိၣ်တကုလၢနီၤ နကဘၣ်လဲၤအိၣ်က့ၤလီၤ တဲဝဲ, အါ တဲဝဲ ယလဲၤန့ၢ်ဝဲလဲၣ် ဒုး နကဘၣ်လဲၤအ့ၣ်ကွံယၤဝဲသုနီၤ, ဘၣ်ဒီးယုၢ်လၢညါဒုး ပှၤယုၢ်သူယိၣ်ပိဒုး မ့ၢ်ကဖးဒိၣ်တဒုယါဒုးနီၤ ပတသ့ၣ်ညါဘၣ်နီၤ, တထံၣ်ညါန့ၣ် ပှၤနီၤ ယုၢ်တဒုမၤတဘၣ်ဘၣ် ဒီးမိၢ်ဒံၣ်ဒီးမိၢ်ဒၢယါဒုးနီၤ, ဘၣ်မၤဒ်သိးကၠီၤကၢၣ်ဒိၣ်အတၢ်နဲၣ်လီၤတၢ်နဲၣ်ကျဲန့ၣ်နီၤ, ထံၣ်ညါဝဲအ့ၣ်ထီၣ်ဝဲကၠီၤကၢၣ်ဒိၣ်နီၤ အ့ၣ်ဒီးကွံ အ့ၣ်ကွံ အ့ၣ်ကွံဒၣ်ပှၢ်နီၤ, အိၣ်တကၠိဖိန့ၣ်နီၤ အ့ၣ်ကွံဒၣ်တုၤညီလၢနတဲဃိၣ်ဖးဒိၣ်တဖျၢၣ်န့ၣ် အဖီလာ်ညီ အိၣ်ဝဲဃိကဒိနီၤ တဟူးတဝးဘၣ်နီၤ, ဒ်သိးလၢနတဲယုၢ်တဒုန့ၣ်ဟီဒီး ပှၢ်နီၤ ကၠီၤကၢၣ်ဒိၣ်ဒီးပျၢ်က့ၤဝဲအီၤလၢနတဲလၢအဂ့ၤဘၣ်န့ၣ်နီၤ, တထံၣ်ညါန့ၣ်ဒီး က့ၤဃုက့ၤဒၣ်နတဲအကသူလၢအခၣ်ဃၢၤန့ၣ်ဒီး ပှၢ်တဲဝဲဒၣ် လဲၤန့ၢ်တၢ်မၤတခိၣ်ဒီးကမၣ်လံ တဲဝဲ, ဂ့ၤလၢတအီၣ်ယၤဘၣ် မ့ၢ်အီၣ်ယၤဒ်ဒီးဝံၤတၢ်ဝဲနီၤ, ဝဲဟးဃုက့ၤဝဲဒၣ်လီၢ်လၢတၢ်ပူၤလၢခၣ်ဃၢၤန့ၣ်ဒီး က့ၤအိၣ်ဖျဲၣ်က့ၤဝဲအဒံၣ်အဖိဖဲန့ၣ်နီၤ, မ့မ့ၢ်လၢနတဲကၠီၤကၢၣ်ဒိၣ်န့ၣ်ဒုးအိၣ်ဒၣ်ဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ်ဒုးခံသီသၢသီယ့ၤ, ဒ်သိးလၢနတဲ ကစီၤပၤန့ၣ်ဒုး တထံၣ်ညါန့ၣ် တဲလီၤဝဲပျဲၢ်ဖိဘီၣ်ဖိ, အအံၤဒုးတဲဝဲတနံၤညါဒုး တဲဝဲသးကလဲၤကလီၤထီၣ်ဝဲသးဃိတဖျၢၣ်န့ၣ် တဲဝဲ သးတ့ဝံၤဒုးနီၤ တယံာ်တမီၢ်ဘၣ် တဲဝဲ ခါကန့ၣ်ဒုး သးကဘၣ်လဲၤမၤဂ့ၤမၤဝါအီၤ တဲဝဲ သးကဘၣ်လဲၤကလီၤထီၣ်ဟီနီၤ. တထံၣ်ညါန့ၣ်ဒုး ကိးထီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်ဒုး အိၣ်ညီခံဂၤသၢဂၤယ့ၤနီၤ. ကိးထီၣ်ဝဲဒၣ်ဝံၤတထံၣ်ညါန့ၣ် လဲၤဝဲနီၤ လဲၤလဲၤဘါလီၤဝဲဒၣ်ဝံၤဝဲန့ၣ် ပှၢ်တဲဝဲဃိ ခါကန့ၣ်ဒုး ဘၣ်ညီလၢလါဒိၣ်လါပှဲၤလါသံယါဒုး ယဟဲကလီၤနၤလံနီၤ. ဟဲမၤဂ့ၤမၤဝါက့ၤဝဲနတဲဃိတဖျၢၣ်န့ၣ်ဒုး လၢနတဲကကနၤနၤနီၤ. တထံၣ်ညါဒုး မၤဂ့ၤမၤဝါဒၣ်ကလီၤဒၣ်ဝံၤလၢာ်လံနီၤ. အိၣ်တကၠိဖိန့ၣ်နီၤ ဃိ ဒ်သိးလၢနတဲကၠီၤကၢၣ်ဒိၣ်န့ၣ် အိၣ်ဝဲဒၣ်ဖဲဃိဖီလာ်န့ၣ်နီၤ တဲထီၣ်ဝဲဒၣ် ကဲ အအံၤဒုးကစၢ်စီၤပၤဧၢ တဲဝဲ တဲဝဲခါကန့ၣ်ဒုး ဒ်သိးလၢ ဃိတဖျၢၣ်ဒုး ဒ်သိးလၢ နဟဲမၤအီၤန့ၣ်နီၤ ကလဲၤထီၣ်ကလဲၤထီလၢနၤ ကလဲၤထီၣ်ကလဲၤထီလၢနခူနဝ့ၢ်န့ၣ် ခါကန့ၣ်ဒုး ကၠီၤကၢၣ်ဒိၣ်န့ၣ်နီၤ အိၣ်လၢတဲပနၢ်ကလီၤပူၤန့ၣ် နကဘၣ်ဒုးအဲၣ်အီၤဒီးနဖိမုၣ်နီၤ. နမ့ၢ်တဒုးအဲၣ်အီၤဘၣ်န့ၣ် ဘၣ်ဃးလၢဃိတဖျၢၣ်န့ၣ် နဟဲကလီၤထီၣ်နမၤဂ့ၤမၤဝါနီၤ သနာ်က့သ့ၣ်ဒုး နခူနဝ့ၢ်ဒုးနီၤ တလဲၤထီၣ်လဲၤထီဘၣ်နီၤ. ခဲကီးန့ၣ်ဒုးနီၤ ပှၤကဟဲဒုးနၤ ပှၤကဟဲယာ်နၤ ပှၤကဟဲမၤနၢၤနၤ ပှၤကဟဲမၤဖှီၣ်နၤနီၤ. နမ့ၢ်ဒုးအဲၣ်လၢနဖိမုၣ်တဒါန့ၣ်နီၤ လၢနတဲကၠီၤကၢၣ်ဒိၣ်န့ၣ်နီၤ နခူနဝ့ၢ်န့ၣ်ဒုး ကလဲၤထီၣ်လဲၤထီ ပှၤကညီလၢနီၤ ကဟဲမၤနၢၤနၤတအိၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကစၢ်စီၤပၤအံၤဟ့ၣ်ဒီးကနၣ်ဝဲ တၢ်တခါဒုးတၢ်လၤလဲၣ်နၤ တဲဝဲ. ပှၤဆိကမိၣ်သးဒီးတ့ထီၣ်ဃိၣ်တ့ထီၣ်ဝါဒီး ဘၣ်ညီလၢနတဲအမိၢ်နီၢ်, ဘၣ်ဒီးဃိၣ်တဖျၢၣ်ဒီးသးဖိမုၣ်ဒီး ဘၣ်ဒုးခါထီၣ်ဝဲလၢနတဲကၠီၤကၢၣ်ဒိၣ်, တၢ်ကၠီၤကၢၣ်ဒိၣ်တၢ်ဒုးနီၤ ပှၤအီၣ်လုၢ်ထံတမုာ် ပှၤအီၣ်လုၢ်နိတမုာ် ပှၤအိၣ်ဝဲဒၣ်လၢပနၢ်ကလီၤပူၤဒီး အိၣ်ဝဲတုၤခါကန့ၢ်အံၤဒီးတဲဝဲ, ပဖိမုၣ်ဒုးကွၢ်ဒီးဝဲကဂ့ၤဧါဒုးတၢ်ဒုးမၤဒ်လဲၣ်နီၤ. တထံၣ်ညါန့ၣ် ဃိကစၢ်သီၣ်ဒီးဝဲ, နမ့ၢ်တဒုးအဲၣ်ဘၣ်ဒုးဒ်သိးဒီးယတဲနၤန့ၣ်နီၤ, ဒ်သိးလၢနတဲကစၢ်စီၤပၤန့ၣ်နီၤ မၤတဘၣ်ဘၣ် တထံၣ်ညါန့ၣ်. အဝဲဟးက့ၤဝဲန့ၣ် ဟးက့ၤဝဲဒၣ်လၢအခူဝ့ၢ်န့ၣ်နီၤ. ဟးက့ၤဝဲဒၣ်လၢအခူဝ့ၢ်တထံၣ်ညါန့ၣ်ဒီး ကိးဖှိၣ်ဝဲန့ၣ်ဒီး ပျဲၢ်ဖိဘီၣ်ဖိန့ၣ် ဒီးအဖိမုၣ်ဖိခွါဒီးအမါန့ၣ်နီၤ, ကဲ အအံၤဒုးယကတဲလီၤသုတၢ်တမံၤနီၤ. ခါကန့ၢ်ဒုး ဘၣ်ဃးလၢဃိၣ်တဖျၢၣ်န့ၣ်ဒုး တၢ်တဲသးလံနီၤ, သးဖိမုၣ်တဒါန့ၣ်ဒုး သးကဘၣ်ဒုးအဲၣ်အီၤဒီးကၠီၤကၢၣ်ဒိၣ် တဲဝဲ. သးမ့ၢ်တဒုးအဲၣ်ဒီးကၠီၤကၢၣ်ဒိၣ်အိၣ်လၢပနၢ်ကလီၤပူၤတဂၤန့ၣ်ဘၣ်ဒုး ဒ်သိးလၢသးခူသးဝ့ၢ်န့ၣ်ဒုးနီၤ အတလဲၤထီၣ်တလဲၤထီလၢၤဘၣ်နီၤ, ပှၤကဟဲမၤနၢၤ ပှၤကဟဲမၤအီၣ်ကီ တဲဝဲ. သးမ့ၢ်ဒုးအဲၣ်သးဖိမုၣ်လၢတဲကၠီၤကၢၣ်ဒိၣ်ဒုး သးခူသးဝ့ၢ်ဒုးနီၤ ကလဲၤထီၣ်လဲၤထီကလီၤဘီလီၤမုၢ်လီၤ. ဒ်သိးလၢနီၤ ဒူဖိတဝီဖိမ့ၢ်ဂ့ၤ တဲဝဲ သးဖိသးမါမ့ၢ်ဂ့ၤဒုးနီၤ သုဆိကမိၣ်ယၤလဲၣ် အအံၤဒုး ပှၤနီၤ ဒ်သိးလၢအပျဲၢ်အဘီၣ်န့ၣ်နီၤ ဒူဖိတဝီဖိဆိကမိၣ်ဒၣ် နီၤ ဖိမါဒုးဆိကမိၣ်ဒၣ် အ့ဟ့နီၤ တၢ်မၤတခိၣ်ဒုးကမၣ်လံဧါဒီး တဲဝဲ ကၠီၤကၢၣ်ဒိၣ်ဒၣ် တၢ်ပှၤဖံးတမုာ် ပှၤမၤတမုာ်ဒီးတၢ် ပှၤကိးန့ၢ်အမံၤလၢကၠီၤကၢၣ်ဒိၣ်ဒုး ဒီးအကစၢ်ဒုးလဲၤလီၤမုၢ်နီၤ အံၤဒုးနီၤ ပှၤနတဲ ဒ်သိးလၢကစီၤပၤန့ၣ်နီၤ ဆိကမိၣ်ဒၣ်ဒီးနီၤ အီၣ်မ့ၤအီထံတဝံၤ တထံၣ်ညါဒုးမၤတဘၣ်လၢၤဘၣ်နီၤ. ပှၤနီၤ ဆိကမိၣ်ဆိကမိၣ်တၢ်ဒုးမၤတဘၣ်ဘၣ် တဲဝဲ ဖိသဒါဧၢ, မ့ၢ်ဘၣ်အဲၣ်ဒီးအဲၣ်တ့ၢ်တ့ၢ် တဲဝဲ မ့ၢ်ပူၤညီလၢ တဲဝဲ တၢ်မၤနၢၤတၢ်မၤကီတထံၣ်န့ၣ်ကဲလီၤ တဲဝဲ, မ့ၢ်တဖှီၣ်လီၤ မ့ၢ်တယာ်လီၤဘၣ်ထံၣ်န့ၣ် ဘၣ်လံ တဲဝဲ မ့ၢ်ဘၣ်အဲၣ်န့ၣ်အဲၣ်တခီ တဲဝဲ, တဘၣ်တၢ်နီတမံၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ ဝဲက့ၤအိၣ်ဒီးဝဲဒၣ်လၢနတဲပနၢ်ကလီၤပူၤန့ၣ်နီၤ မ့ၢ်ဝဲယုၢ်တဒုန့ၣ် က့ၤအ့ၣ်ကွံက့ၤအ့ၣ်ကွံအီၤဒီး က့ၤအိၣ်ဒီးဝဲဒၣ်ဖဲနတဲပနၢ်ကလီၤပူၤန့ၣ်ဃဲနီၤ. ယုၢ်တဒုနီၤ ဒ်သိးလၢဝဲအၢၣ်လီၤအီလီၤကၠီၤကၢၣ်ဒိၣ်လၢကမၤစၢၤဝဲဒၣ်ဒုနီၤ မၤစၢၤဝဲဒၣ်ဒုနီၤ တုၤလီၤတီၤလီၤလီၤနီၤ. တထံၣ်ညါဒုနီၤ ပှၤနီၤ အိၣ်ဝဲဒၣ်ဖဲန့ၣ်ဆၢကတီၢ်ဒုနီၤ တဲတယံာ်တမီၢ်န့ၣ်နီၤ ဒ်သိးလၢနတဲကစီၤပၤအဖိခွါန့ၣ်နီၤ အိၣ်ဝဲဒၣ်လၢနတဲ ခူဝ့ၢ်လၢဃၣ်ဃၢၤန့ၣ်နီၤ ဒီတကိးခွါအိၣ်ညီနွံဂၤယ့ၤနီၤ. နွံဂၤန့ၣ်ဒုးကဲညီနတဲကစီၤပၤဖိခွါဒုးကိးဂၤဒဲးလီၤနီၤ. ကစီၤပၤဖိခွါနွံဂၤန့ၣ်ဒုးတထံၣ်ညါန့ၣ်နီၤ ပှၤကတဲာ်ကတီၤထီၣ်သးဒီးချံဒီးကျိဖိစ့ဖိနီၤ ပှဲၤညီလၢနတဲကဘီပူၤန့ၣ်နီၤ တဂၤတဘ့ၣ်တဂၤတဘ့ၣ် ကဘီနွံဘ့ၣ်ဒုးနတဲပှဲၤညီတီယဲၢ်နီၤ. ကဘီနွံဘ့ၣ်ပှဲၤတီတထံၣ်ညါန့ၣ်ဒုး တဲလိာ်သးတနံၤညါပကလဲၤဟးညီလၢ တဲဝဲ ကစီၤပၤဖိမုၣ်အိၣ်ဒံးနီၤ. တၢ်လၢကစီၤပၤဖိမုၣ်တၢ်ဒုး ဒိၣ်တၢ်ဒုးဂ့ၤသံဝါဂီၢ် တဲဝဲ, ဒိၣ်တၢ်ဒုးနတဲတလီၤဆီဒီးမုၢ်ဃးမုၢ်ဘၣ်နီၤ. ဒိၣ်တၢ်ဒုးစုနီတစူၤ ခီၣ်နီတစူၤ မ့ၢ်အ့ပျ့ၤသၢနီၤ ပှၤဒိၣ်တၢ်ဒုးတစိၤဘၣ်တဲဝဲ. အအံၤဒုးနီၤ ပကလဲၤလီၤတဲဝဲ, ပလဲၤတၢ်နွံဂၤဒုးနီၤ ကွၢ်လၢပတၢ်ပိာ်တၢ်တဲမ့ၢ်ဂ့ၤကတၢၢ်တၢ်ဒီး မ့ၢ်အၢၣ်လီၤဝဲဒၣ်ဒုးနီၤ ပကအဲၣ်ဘၣ်လီၤတဲဝဲ. တမ့ၢ်လၢပကဘၣ်အဲၣ်နွံဂၤဒဲးဒုးတမ့ၢ်ညါဘၣ်တဲဝဲ, အၢဒီးတဲဝဲတဘၣ်တၢ်နီတမံၤဘၣ်. တထံၣ်ညါန့ၣ်နီၤ ဟူးဒီးဝဲဒၣ်ဒီးနတဲဒီး ဒီတကိးခွါနွံဂၤန့ၣ် ဟဲဝဲန့ၣ်နီၤ, ဟဲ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 ဒီးဝဲဒၣ် နတဲကဘီနီၤ တုၤညီလၢနတဲ ထံန့ၣ်ဒီး ကၠီးဒၣ်နတဲကဘီဖဲန့ၣ်နီၤ, ကၠီးဒၣ်ကဘီဖဲန့ၣ်ဒီး တထံၣ်ညါန့ၣ် ပစံၣ်လီၤဝဲန့ၣ် နွံဂၤန့ၣ်နီၤ, စံၣ်လီၤတထံၣ်ညါန့ၣ် လဲၤဝဲန့ၣ် အဝဲလဲၤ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 ပှၤနတဲ အခီၣ်ဘၣ်တိၢ်ညီလၢနတဲကၠီၤကၢၣ်ဒိၣ်ဒီး ဝ့ၢ်ခီၣ်ဘၣ်တိၢ်ဒီး လီၤဃံညီလီၤကျါမဲာ်ပီၢ်နီၤ တထံၣ်ညါန့ၣ်နီၤ. ပှၤဒီးတဲဝဲအ့ဟ့ဒီး မ့ၢ်ခီၣ်ဘၣ်တိၢ်ဒီးမတၤဒုတခါလဲၣ်နၤတဲဝဲ, ဟဲတဂၤဂၤဒီးခီၣ်ဘၣ်တိၢ်ဖဲန့ၣ် ဟဲခံဂၤဂၤဒီးခီၣ်ဘၣ်တိၢ်ဖဲန့ၣ်နီၤ. ပှၤနီၤ တထံၣ်ညါန့ၣ် ဒီးတၢ်တခါဒီး မ့ၢ်ကဲမတၤန့ၣ်လဲၣ် မ့ၢ်ကဲဟီၣ်ခိၣ်ဧါတဲဝဲ မ့ၢ်ကဲသ့ၣ်ခိၣ်ဆၢဧါတဲဝဲ တယာ်ဘၣ်ဘၣ်လဲၣ်နီၤ. လၢနတဲအိၣ်တကၠိဖိန့ၣ်နီၤ ကၠီၤကၢၣ်ဒိၣ်န့ၣ် တၢ်တဲထီၣ်ဒၣ်လံနီၤ, တၢ်တဲဒၣ် တဲဝဲခွါဧၢ သုကလဲၤဖဲလဲၣ်တဲဝဲ, ဒီးတဲဝဲမ့ၢ်မတၤဒုတဲဒၣ်ဒီးယၤတခါလဲၣ် တဲဝဲသးဘၣ်ထံၣ်အကစူၤကစၢ်လဲၣ်တဲဝဲ မ့ၢ်မတၤဒုဃါလဲၣ် တဲဝဲ မ့ၢ်ဟီၣ်ခိၣ်ဃါဟီဧါ တဲဝဲ မ့ၢ်ဘျၢၣ်ဟီၣ်ကစၢ်ဟီဧါ တဲဝဲ သးတယာ်ဘၣ်ဘၣ်လဲၣ်နီၤ. တမ့ၢ်ဘၣ် ယကးသုခါကန့ၣ်ဒုး သုကလဲၤဖဲလဲၣ် တဲဝဲ. ဝ့ၢ် ပကွၢ်ကွၢ် ဘၣ်ညီလၢနတဲ ပှၤအိၣ်ညီလၢနတဲဟီၣ်ခိၣ်လၢ်တၢ်, ဒီးခွါတဲဝဲ နဟဲအိၣ်လၢနဟဲအိၣ်မးလီၤ တဲဝဲ. အ့ တဲဝဲ သးဝဲဒၣ်အံၤန့ၣ် သးလီၢ်သးကျဲဖဲလီၤ တဲဝဲ သးလီၢ်မံဖဲ သးလီၢ်ဒါဖဲလီၤ တဲဝဲ. သးအိၣ်ဖဲဒုးနီၤ တဘျုးနံၣ်တဘျုးလါလံ တဲဝဲ. လၢယကးသုန့ၣ် သုကလဲၤဖဲလဲၣ် တဲဝဲ သုနွံဂၤအံၤ. အလါ ဝဲဒၣ်ဒုး ပဟဲဟးလၢကစီၤပၤဖိမုၣ်အိၣ်ဒုး တဲဝဲ. ကစီၤပၤဖိမုၣ်ဒိၣ်ဒိၣ်တၢ်ဂ့ၤသံဝါဂီၤဒီး တဲဝဲဆိကမိၣ်သးပကလဲၤဟးလၢကစီၤပၤဖိမုၣ်အိၣ်ဒီးအံၤ, သုတဘၣ်လိၣ်လဲၤလၢၤဘၣ် တဲဝဲ သုလဲၤသ့ၣ်န့ၣ် မ့ၢ်လၢကွၢ်သုတဂ့ၤဘၣ် တဲဝဲ, သုဒိၣ်တၢ်ပိာ်ခွါ သုဆိကမိၣ်သုကၤထီၣ်ဒီးကူကၤဂ့ၤဂ့ၤဝါဝါနီၤ သုမၤညီလၢကစီၤပၤအကူအကၤဒီး သုကဲပှၤဒိၣ်ကျိၣ်ပှၤဒိၣ်စ့နာ်က့သ့ၣ်ဒီး တအဲၣ်သုဘၣ် တဲဝဲ, သုတဘၣ်လိၣ်လဲၤဘှံးသုခီၣ်လၢၤဘၣ် တဲဝဲ, သုတဘၣ်လိၣ်လဲၤတဲဘှံးလီၤသုကိာ်ပူၤလၢၤယဲၢ်ဘၣ် တဲဝဲ. သုက့ၤကဒါက့ၤလၢသုလီၢ်ခံန့ၣ်ဘၣ်လံ တဲဝဲ က့ၤဒိးထီၣ်ကဒါက့ၤသုချံ သုကဘီဒီးက့ၤကဒါက့ၤလၢသုခူသုဝ့ၢ်န့ၣ်ဘၣ်လံ တဲဝဲ. အ့ဟ့ဒီးပှၤတဂၤ ဆိကမိၣ်ထီၣ်ဝဲဒၣ်တဲဒၣ်လးလဲၣ် တဲဝဲ, အလး တဲဝဲ ခွါမ့ၢ်တဲမုာ်နၢ်တၢ်ဒီးယၤဟီ တဲဝဲ ဝဲဒၣ်ဒုးပှၤဒိၣ်ကျိၣ်ဒိၣ်စ့ ပကဲစီၤပၤဖိခွါဒီး တဲဝဲ, ယတဲသုတဘၣ်လိၣ်လဲၤလၢၤဘၣ် သုမ့ၢ်လဲၤန့ၣ်ကဲတၢ်ကလီကလီ, ကစီၤပၤဖိမုၣ်န့ၣ်မ့ၢ်လၢတအဲၣ်သုနီတဂၤလၢၤဘၣ် တဲဝဲ. ကအဲၣ်လၢယၤတဂၤလီၤ တဲဝဲ ခါန့ၣ်န့ၣ် ယဟဲအိၣ်ခိးန့ၣ်ဖးယံာ်လံ တဲဝဲ. နဒိၣ်တၢ်ပိာ်ခွါန့ၣ် တဲဝဲ မ့ၢ်ပျုၤကအဲၣ်နၤ တဲဝဲ, ခိၣ်ဖုရူကၠီၤကးဃံဘၣ်အိၣ် ဃံဘၣ်ညီတယီၤလၢပၢပၢဒီးနတၢ်အံၤဒုး လိၤလိၤပှၤကအဲၣ်နၤဒုး ပှၤဘၣ်ဟဲခူၣ်ထီၣ်န့ၢ်နၤဒုး ကလၢာ်ညီနတဲ ကဘၣ်ညီပိာ်တူတဘျုးဘ့ၣ်ညါဒီးနတၢ်အံၤ တဲဝဲ. အလး ဘၣ်လိၣ်တဲယၤန့ၣ်ဝဲလဲၣ်, ဒ်သိးယတဲသုန့ၣ် တဲဝဲ, သုလဲၤဘှံးသုခီၣ်ဒ့တၢ်လီၤ သုတဘၣ်လိၣ်လဲၤလၢၤဘၣ် တဲဝဲ. ပှၤနီၢ်ကနၣ်ဝဲဒၣ် အ့ဟ့နၤမ့ၢ်ဝဲလဲၣ်နၤ တဲဝဲ ခွါနကလီဟီ တဲဝဲ, ယလဲၤမ့ၢ်အဲၣ်ယၤဒုး နၤဒုး ယခါက့ၤမၤသံနၤလီၤ တဲဝဲ. တဲဝဲ နလဲၤမ့ၢ်အဲၣ်နၤဟီန့ၣ် ကွၢ်လၢနၤလီၤ တဲဝဲ, နကမၤသံယၤ နကဖီအီၣ်ယၤ နကအီၣ်ယညၣ် တဲဝဲ ကွၢ်လၢနၤလီၤ ကွၢ်လၢနမၤဘၣ်န့ၣ် တဲဝဲ. လၢအတၢ်မ့ၢ်တအဲၣ်နၤဘၣ်ဒီး ဘၣ်ဃးလၢသုကဘီတဆၢညါန့ၣ်လီၤ လ့ၤတက့ၤသုက့ၤဒိးတန့ၢ်လၢၤဘၣ် တဲဝဲ, ယတအဲၣ်သုက့ၤဒိးလၢၤယဲၢ်ဘၣ် တဲဝဲ. အၢ အမၤလံ တဲဝဲ. ပှၤ ဝဲဒၣ်ပဒိၣ်ဒီးပိာ်ခွါဒီး နကွၢ်လၢပကူပကၤအံၤမး တဲဝဲ တလီၤဆီဒီးနၤနီတကဲး နထိၣ်တြီၤတသ့နီတကဲးဘၣ်. အမျး 100 န့ၣ် ယဲဒၣ်န့ၣ် အမျး 100 နၤန့ၣ် ကအိၣ်စံရိလီၤ တဲဝဲ နထိၣ်တြီၤတသ့ဘၣ် တဲဝဲ. ပှၤတထံၣ်ညါန့ၣ် အ့ဟ့နီၤ ကကဒိၣ်တဲထီၣ်ဝဲတမီၣ်န့ၣ်န့ၣ်ညါ အၢ တဲဝဲ နမ့ၢ်တနာ်ဘၣ်န့ၣ်လဲၤနီၤ. ပှၤတထံၣ်ညါန့ၣ် ဃိးထီၣ်ဝဲဒီတကိးခွါနွံဂၤန့ၣ်ဒီး လဲၤဝဲန့ၣ်နီၤ လဲၤလဲၤတုၤညီလၢနတဲကစၢ်စီၤပၤအိၣ်န့ၣ်နီၤ ဘၣ်လီၤဝဲဒၣ်နတဲကစၢ်စီၤပၤန့ၣ် ဘၣ်လီၤဝဲဒၣ်ဝံၤတထံၣ်ညါန့ၣ် တဲဝဲကစၢ်စီၤပၤဧၢ ဒီးခါအံၤန့ၣ်ဒုးနီၤ နဖိမုၣ်ဒုးလဲၤဖဲလဲၣ် တဲဝဲ. ယဖိမုၣ်ဒုးအိၣ်မး တဲဝဲ. ပှၤတဲဝဲ ဆိကမိၣ်သးဟဲဟးလၢနဖိမုၣ်အိၣ်ဒီးခါကန့ၣ်နီၤ တထံၣ်ညါန့ၣ် ဝဲကိးဝဲဖိမုၣ်န့ၣ် အၢ ဖိမုၣ်ဒၣ် အၢ ဖိမုၣ်ဒၣ် ခါန့ၣ်ဟဲထီၣ်ညီလၢထံၣ် တဲဝဲ တမူတခွါ တမူတကိးဟဲဟးလၢနအိၣ်ဝဲ တဲဝဲ. ဟဲထီၣ်တထံၣ်ညါန့ၣ်ဒုး တဲဘၣ်ဃးညီလၢ နတဲ တၢ်အဲၣ်တၢ်ကွံအဂ့ၢ်အကျိၤယ့ၤနီၤ တဲထီၣ်တဲထီၣ်ဒီးပှၤနီၤ မ့မ့ၢ်လၢနတဲကစၢ်စီၤပၤန့ၣ်နီၤ တၢ်တဲအီၤ ဒ်သိးလၢသးဖိမုၣ်တဒါဒုးနီၤ အတၢ်ပိာ်ခွါဒုးအိၣ်လံ တဲဝဲ. ခါကန့ၣ်ဒုး ဖိဒိၣ်ခွါဧၢ မၤတဘၣ်ဘၣ် တဲဝဲ. သုဟဲဃ့ကးအဲၣ်အီၤသ့ၣ်ဒုးနီၤ သုအဲၣ်အီၤတသ့ဘၣ် တဲဝဲ. သးမ့ၢ်တဒုးအဲၣ်အီၤဘၣ်ဒုး ဘၣ်ဃးလၢသးခူသးဝ့ၢ်ဒုးဒီးကဖှီၣ်လီၤကယာ်လီၤနီၤ ပှၤကဟဲဒုးသး ပှၤကဟဲယၤသးဒီးအခိၣ်ဃိန့ၣ်ဒုး သးမၤတဘၣ်ဘၣ် တဲဝဲ. အအံၤဒုး ဒုးအဲၣ်သုဒုးတဘူၣ်လၢၤဘၣ် တဲဝဲ. မၤတသ့မၤတဘၣ်နီတပူၤဘၣ် တဲဝဲ. ဝံသးစူၤ တဲဝဲ. အအံၤဒုး သးမ့ၢ်ဒုးအဲၣ်သးဖိမုၣ်ဒီးနၤဒုး ပှၤနီၤ မ့ၢ်ဘၣ်ဃးလၢသးခူသးဝ့ၢ်ဒုး ပှၤခဲကီးဒုးကဖှီၣ်လီၤကယာ်လီၤဒုး ပှၤသးမၤတပ့ၢ်ဘၣ် တဲဝဲ. အအံၤဒုးမၤတဘၣ်ဘၣ် တဲဝဲ. ပှၤနီၤ တထံၣ်ညါဒုးကစီၤပၤန့ၣ်နီၤ ဒီတကိးနွံဂၤဒုးနီၤ တၢ်ဆိကမိၣ်ထီၣ်တၢ်ဒုးကမၣ်လံဧါဒုးနီၤ ဒ်သိးကၠီၤကၢၣ်ဒိးတဲဝဲအသိးဒုး ဘၣ်ညီအလီၢ်မဲာ်မဲာ်ဒီး တၢ်တဲသးန့ၣ်နီၤ တလိၣ်ဟဲလၢၤဘၣ်. ခိၣ်တီန့ၣ် ပမ့ၢ်တဟဲလၢၤဘၣ် ပမ့ၢ်က့ၤဒုးနီၤ ပကန့ၢ်ညီပကဘီဃုဘ့ၣ်နွံဘ့ၣ်န့ၣ်ဒၣ် ခါကန့ၣ်ဒုး ပတန့ၢ်တၢ်နီတမံၤလၢၤဘၣ်. အအံၤဒုးမၤတဘၣ်လၢၤဘၣ်. တထံၣ်ညါဒုးနီၤ ကစီၤပၤဒုးနီၤ တၢ်ကလုၢ်လီၤဝဲဒၣ်ဖဲန့ၣ်ဝံၤဘျီညါန့ၣ်နီၤ ဒ်သိးလၢကစီၤပၤအဖိခွါနွံဂၤန့ၣ်က့ၤဝဲန့ၣ်နီၤ က့ၤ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 တုၤညီလၢနတဲ ကၠီၤကၢၣ်ဒိၣ်န့ၣ်နီၤ ကၠီၤကၢၣ်ဒိၣ်န့ၣ် ကၠီဖဲလီၤန့ၣ် သုလဲၤဝံၤလံဧါ တဲဝဲ. ပှၤကၠီၤကၢၣ်ဒိၣ် တဲဝဲ မ့ၢ်စူၢ်မ့ၢ်နာ်လၢနၤဒုးဝံၤလီၤ တဲဝဲ. ခါကန့ၣ်ဒုးနီၤ ပတစူၢ်နၤပတနာ်နၤဘၣ်အဃိန့ၣ် ခါကန့ၣ်ဒုး ဘၣ်ဃးလၢ နချံ ဘၣ်ဃးလၢကဘီသ့ၣ်တဖၣ်န့ၣ်ဒုးနီၤ တဲဝဲ ပက့ၤကၠီၤတသ့လၢၤဘၣ် ပကဘၣ်ပာ်တ့ၢ်န့ၢ်နၤလီၤ. အိၣ်အပူၤအိၣ်ဒီးထူဒီးစ့သ့ၣ်တဖၣ်န့ၣ်ဒုး ပက့ၤကၠီၤတဘူၣ်လၢၤဘၣ်. တၢ်ပအၢၣ်လီၤနၤဒုးဝံၤလံနီၤ တၢ်ပှၤလၢခံလၢပှၤလၢညါဒုးနီၤ မ့ၢ်အၢၣ်လီၤသးဒုး တဝီဝဲန့ၣ်တဝီလီၤနီၤ. မ့မ့ၢ်တမံၤဒီးတၢ်ကတိၤတထံၣ်န့ၣ်တထံၣ်လီၤ နမၤဝဲဒၣ်ယၤန့ၣ်လီၤနီၤ. ဒ်သိးလၢနတဲကစီၤပၤအဖိခွါနွံဂၤန့ၣ်က့ၤဝဲန့ၣ်နီၤ အဝဲက့ၤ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 ညီတုၤညီလၢအခူအဝ့ၢ်နီၤ က့ၤညီတဂၤလၢခူတဂၤလၢဝ့ၢ်န့ၣ်နီၤ က့ၤတုၤညီလၢနတဲတဂၤလၢခူတဂၤလၢဝ့ၢ်တထံၣ်ညါန့ၣ်နီၤ ပှၤဒ်သိးလၢနတဲ အမိၢ်ပၢ်န့ၣ်ထံၣ်လီၤဒီး ဖဲလဲၣ်နၤဖိခွါ, နလဲၤတၢ်ဒီးဘၣ်ယၤမ့ၢ်ဂီၤ နလဲၤဒိးဒီးချံဒီးကဘီဒီး နဟးက့ၤမၤက့ၤလၢခီၣ်ဒီး နတၢ်ဒုးမတၤဒုးကဲထီၣ်သးလဲၣ်နၤ တဲဝဲ. ပှၤပၢ်ဧၢ, ယတမိၣ်သးတဲလၢၤဘၣ်, ယမ့ၢ်တဲန့ၣ်ဒီး ယနီၢ်ယသးပှံၢ်ထီၣ် တဲဝဲခါကန့ၣ်ဒီး, ဆိကမိၣ်သးပကလဲၤဃ့ကးလၢကစီၤပၤအဖိမုၣ်န့ၣ်နီၤ, ပလဲၤထံၣ်ဒီးဝဲလၢယခွါကၠီၤကၢၣ်ဒိၣ်တဂၤနီၤ, တၢ်တဲတၢ်န့ၣ်ဒီး ယမ့ၢ်တလဲၤလၢၤဘၣ်န့ၣ် မ့ၢ်တၢ်ဝံၤလီၤ တဲဝဲ. ယဃ့လီၤဘၣ်ဒီးအီၤလၢအီၤဒီး တဲဝဲ ယဃ့လီၤဘၣ်တၢ်ဒီးအီၤဝဲန့ၣ်နီၤ, ယတဲအီၤ ယမ့ၢ်လဲၤန့ၣ် ယကးအဲၣ်ကစီၤပၤဖိမုၣ်မ့ၢ်န့ၢ်ဒီး ယကဟးက့ၤမၤသံနၤ, တၢ်တဲယၤန့ၣ်မ့ၢ် ယကးအဲၣ်မ့ၢ်တန့ၢ်ဘၣ်န့ၣ် ဘၣ်ဃးလၢကဘီန့ၣ် ယကဟ့ၣ်လီၤအီၤ. ခါကန့ၣ်ဒုး ဒ်သိးကၠီၤကၢၣ်ဒိၣ်န့ၣ် တၢ်ကတိၤန့ၣ်ဒီး လၢထီၣ်ပှဲၤထီၣ်ဒီး ခါကန့ၣ်ဒုး ယကဘီဒုးနီၤ ယတဟးက့ၤကၠီၤဘၣ်လၢၤဘၣ်. ထံၣ်ညါဒုး တဲပျးဝဲဒၣ်အပၢ်ကန့ၣ်အီၤန့ၣ် အပၢ်န့ၣ်တတဲပိၢ်တဲအါနီတမံၤလၢၤဘၣ်နီၤ. ဒီတကိးခွါနွံဂၤန့ၣ် တဲဝဲတၢ်ကတိၤဒုး ဒ်သိးသိးလိာ်သးခဲလၢာ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲကစီၤပၤန့ၣ်နီၤ ဘၣ်တနံၤန့ၣ် ကိးထီၣ်ဝဲဒၣ်ဒီးပျဲၢ်ဖိဘီၣ်ဖိန့ၣ် အအံၤဒုးမၤတဘၣ်ဘၣ် တဲဝဲ ပျဲၢ်ဖိဘီၣ်ဖိ, လဲၤကိးန့ၢ်က့ၤသးမၤကၠီၤကၢၣ်ဒိၣ်န့ၣ် တထံၣ်ညါန့ၣ် လဲၤခူၣ်ထီၣ်န့ၢ်က့ၤအီၤ တဲဝဲ. သုမ့ၢ်လဲၤခူၣ်ထီၣ်န့ၢ်က့ၤအီၤ သုမ့ၢ်လဲၤဖျးထီၣ်န့ၢ်က့ၤအီၤဒုးနီၤ ကွၢ်မ့ၢ်မုာ်နီၤ ခဲကီးကဘၣ်ဒိအစုအခီၣ် ခဲကီးစုကတိၤခီၣ်ကတိၤဒီး တဲဝဲ. မ့ၢ်တိၤဒီးလၢအကိာ်ဘိန့ၣ်န့ၣ် ဝံၤတၢ်ဝဲန့ၣ် မ့မ့ၢ်သးခူသးဝ့ဖျၢၣ်ဒုးသးအိၣ်တဘူၣ်လၢၤဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် အပျဲၢ်အဘီၣ်န့ၣ်နီၤ ကၠီၤထီၣ်ဝဲဒၣ်ဒီးပိာ်တူဒီးဘီၣ် ပိာ်တူဒီးနတဲဒီးဃဲၤဒီးကျးဒီးဘီၣ်ကဆူသ့ၣ်ညါဘၣ်နီၤ လဲၤဝဲန့ၣ်န့ၣ် လဲၤလဲၤတုၤတထံၣ်ညါန့ၣ်နီၤ ကၠီၤကၢၣ်ဒိၣ်ကွၢ်ဃီၤဝဲ ဟ့ၣ်ဒီး တဲဝဲသုကမၤယၤဒ်လဲၣ် တဲဝဲ. အပှၤ တဲဝဲ ခါကန့ၣ်ဒုးနီၤ ပတမၤနၤနီတမံၤဘၣ် တဲဝဲ ဖိဒိၣ်, ကစၢ်စီၤပၤဒုးလိၣ်ဘၣ်နၤကိးနၤလံ တဲဝဲ မၢပဟဲခူၣ်ထီၣ်န့ၢ်က့ၤနၤ တဲဝဲ. တထံၣ်ညါန့ၣ်ဒုးနီၤ ပှၤခူၣ်ထီၣ်ကၠီၤကၢၣ်ဒိၣ်လံနီၤ ပှၤခူၣ်ထီၣ်ခူၣ်ထီၣ် ပှၤအိၣ်တကၠိဖိနီၤ ခူၣ်ထီၣ်ညီဝံၤယဲနီၤ ခူၣ်ထီၣ်ဝဲဝံၤတထံၣ်ညါန့ၣ်ဒုးနီၤ ပှၤစၢၤထီၣ်ဝဲန့ၣ်ကၠီၤကၢၣ်ဒိၣ်န့ၣ် လၢနတဲလ့ၣ်ပူၤန့ၣ်နီၤ ပှၤစၢၤထီၣ်လ့ၣ်ပူၤ ပှၤက့ၤဝဲန့ၣ် ပှၤက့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 ၤတုၤဖဲနတဲနူမဲာ်ညါတထံၣ်ညါန့ၣ်နီၤ ဒ်သိးလၢနတဲကစၢ်စီၤပၤန့ၣ်နီၤ တဲဝဲကဲ အအံၤဒုးတဲဝဲ သုတလိၣ်လၢနထီၣ်ကၠီၤလၢဒၢးပူၤတဘၣ် တဲဝဲလၢခူပူၤလၢဝ့ၢ်ပူၤတဘၣ် လဲၤစၢၤလီၤလၢထံကျိပူၤန့ၣ် တၢ်ဝံၤမးတဲဝဲ လဲၤစၢၤလီၤဖဲန့ၣ်ဝံၤဒီး ပကစၢၤလီၤကဘုၣ်ဆိအီၤဖဲန့ၣ်နီတနၤတဲဝဲ လၢမုၢ်ဆ့ၣ်နီၤမးဒီး ပကလဲၤဒုးအီၣ်လုၢ်အထံ ပကမၤကၠီတဲဝဲနီၤ ဖဲန့ၣ်ဆၢကတီၢ်န့ၣ် ပှၤလဲၤကၠီၤဝဲကၠီၤကၢၣ်ဒိၣ်န့ၣ် ပှၤလဲၤကၠီၤဝဲကၠီၤကၢၣ်ဒိၣ်တထံၣ်ညါန့ၣ်နီၤ ပှၤလဲၤစၢၤလီၤဝဲဒၣ်ဖဲတဲထံကျါန့ၣ် ပှၤလဲၤစၢၤလီၤဝဲဒၣ်ဖဲန့ၣ် ပှၤဟူထံၣ်ညါန့ၣ်နီၤ မ့မ့ၢ်လၢအခိၣ်န့ၣ်နီၤ ပှၤပာ်ထီၣ်လၢနတဲတၢ်ဖီခိၣ်နီၤ မ့မ့ၢ်လၢအမိၢ်ပှၢ်န့ၣ် အိၣ်ဝဲဒၣ်လၢထံကျါန့ၣ်နီၤ အိၣ်အိၣ်ဝဲဒၣ်ဖဲန့ၣ်တနၤန့ၣ်နီၤ လီၤကဘုၣ်ထီၣ်ညါယ့ၤနီၤ ကဲအအံၤဒုးလဲၤကွၢ်သးမၤမ့ၢ်ချ့ ခဲကီးဒုး သးမၤကၠီၤကၢၣ်ဒိၣ်ကသံဒီးတဲဝဲ ဘၣ်ပၠးလၢတၢ်ဂၢၢ်တၢ်ချံခါယၤတဲဝဲ အလါဟီၣ်ခိၣ်မူထီၣ်ထီၣ်တမီၢ်န့ၣ်န့ၣ် တၢ်တချံအသးနီတစဲးဘၣ် တဲဝဲ ပှၤထံၣ်ညါန့ၣ် ပှၤလဲၤတုၤဝဲန့ၣ်နီၤ ပှၤမၤပျီဝဲကၠီၤကၢၣ်ဒိၣ်န့ၣ် ပှၤကၠီၤထီၣ်ညါလၢနတဲပိာ်တူလၢဘီကဆူယ့ၢ်လီၤနီၤ ပှၤကွၢ်လီၤဝဲနတဲဃံန့ၣ်နီၤ တထံၣ်ဒီးလီၤတလိၣ်လၢဖးဒိၣ်နီၤ တထံၣ်ဒီးလီၤတလိၣ်လၢဖးဒိၣ်နီၤ ပှၤကွၢ်ကွၢ်ညါဒီနၣ်ရံၣ်န့ၣ် ပီကၠီလီၤနီၤ ကၠီတထံၣ်ညါန့ၣ်ဒုး ပှၤဒ်သိးလၢနတဲကစီၤပၤပျဲၢ်ဘီၣ်န့ၣ်နီၤ က့ၤထီၣ်တဲဝဲကစၢ်စီၤပၤန့ၣ် ကဲအဒုးကစၢ်စီၤပၤ ပကွၢ်ဒုးဝံၤလံ တဲဝဲ အိၣ်က့ၤလၢပကဘၣ်ဒုးအီၣ်လုၢ်က့ၤအီၤဒီးစးပျၢ်န့ၣ် စးပျၢ်တအိၣ်ဘၣ်န့ၣ် တဲဝဲ ပှၤဖဲန့ၣ်ဆၢကတီၢ်န့ၣ်နီၤ ကစီၤပၤဒ်သိးလၢအပျဲၢ်ပိာ်မုၣ်သ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဒၣ်လၢနတဲစးပျၢ်န့ၣ်နီၤ 3 ကံလိနီၤ ပှၤနီၤ တထံၣ်ညါဒုး ဝဲလဲၤလီၤကၠီလံနီၤ လဲၤလီၤကၠီတုၤတထံၣ်ညါန့ၣ်ဒီး ပထိးဒီးဝဲနတဲအလိၤဒီးစးပျၢ် 3 ကံလိနီၤ ပထိးဒီးထိး ထိးဒီးထိးနီၤ ထိးထိးဒီးတုၤတၢ်ညီဒီနံၤယဲနီၤ ဒီနံၤဒုးထိးဝဲကၠီဘျ့နီၤ တထံၣ်ညါန့ၣ်ဒုးနီၤ ထိးကၠီဘျ့ဝံၤတထံၣ်ညါန့ၣ်ဒီး လူတထံၣ်န့ၣ် လူလူလူပှၤနီၤ တထံၣ်ညါန့ၣ်ဒုး အဃံအဃူဒုးတအိၣ်လၢၤဘၣ်နီၤ ခိၣ်သၣ်ဃံသ့ၣ်တဖၣ်န့ၣ် အိၣ်ကညီဘျ့ ခိၣ်သၣ်ဃံနီၤ တၢ်အိၣ်ကညီလၢကကနၤနၤနီၤ တထံၣ်ညါန့ၣ်ဒုးနီၤ ပှၤက့ၤထီၣ်ကိးကၠီၤကၢၣ်ဒိၣ်လံနီၤ ပှၤဟးက့ၤထီၣ်ကိးတုၤတထံၣ်ညါန့ၣ်ဒီး ကဲအံၤဒုး ပကဘၣ်တ့ၢ်န့ၢ်က့ၤအခိၣ်အနၢ်ယဲဒီး ခိၣ်သၣ်ဃံတဖျၢၣ်နီၤ တလီၤဆီဒီးနတဲဆီသုး နီၢ်ကဲဒီးနီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ပှၤနီၤ ပျဲၢ်ဖိဘီၣ်ဖိ နတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ တ့ၢ်န့ၢ်က့ၤဝဲဒၣ်နတဲကၠီၤကၢၣ်ဒိၣ်အခိၣ်န့ၣ် တ့ၢ်တ့ၢ်ဝဲဝံၤတထံၣ်ညါဒုး ပှၤဒုးကူဒုးကၤထီၣ်က့ၤဝဲ အကူအကၤလၢနတဲကစီၤပၤအကူအကၤန့ၣ်နီၤ ပှၤဒုးကူဒုးကၤထီၣ်ဝံၤတထံၣ်ညါန့ၣ်ဒုး ဒိၣ်ဒၣ်ပိာ်ခွါဒုး ပှၤနတဲစ့တုၢ်လီၤ နတဲကၠီၤကၢၣ်ဒိၣ်န့ၣ် ပှၤအမံၤပှၢ်န့ၣ်နီၤ ကွၢ်ဃီၤဝဲဒၣ်အံၤ ဟ့ၣ်ဒီးသးမၤတၢ် တုၤလၢပှၤမၤကဆှီန့ၢ်သးဝံၤတထံၣ်ညါဒုး ဒိၣ်ဒၣ်ပိာ်ခွါဒုး ပှၤကနၤအံၤလီၤဒီးနီၤ အံၤဒုး သးဒုးဖျီလၢသးဖိမုၣ်ကဲဝဲသ့နီၤ, အဖိမုၣ်ဒုးထံၣ်ဒၣ်ဝဲ ပှၤတဲဝဲပှၤတဂၤဒိၣ်ဒၣ်ဒုး ကနၤယဲမး လိၣ်လၢနီၢ်ခိၣ်တီန့ၣ် တမၤကဆှီလိာ်ဘၣ် အိၣ်ဒီးဃးအုၣ်ဃးပြီၤယၤနီၤ, တၢ်ဒိၣ်ဒၣ်ဂ့ၤနီတမံၤဒံး ကစီၤပၤ အတမူတကိးအဖိခွါနွံဂၤန့ၣ်ဒုးဒီး တဲဝဲ ပှၤနထံၣ်ညါဒုး ပှၤကစီၤပၤဒုးနီၤ သူၣ်ခုသးခု အအံၤဒုး မၤတဘၣ်ဘၣ် တဲဝဲ မၤကၠီၤကၢၣ်ဒိၣ် သးကတ့ဃုာ်နၤ သးကဖျီဃုာ်နၤဒီးသးဖိမုၣ်လီၤ တဲဝဲ. အၢဒီးတဲဝဲ မ့ၢ်တ့တ့ယၤနီၤ, တၢ်မ့ၢ်တၢ်ဒုးတချုးလၢနတ့ဒံးဘၣ်ဒုးနီၤ ယဖံဒုးအိၣ် တဲဝဲ, ကွၢ်ဒိၣ်ထီၣ်ယၤလၢယနီၢ်ဆံးအခါဒုးနီၤ ယကဘၣ်မၢအဟဲအိၣ်က့ၤဒီးယၤဖဲလီၤ တဲဝဲ, ယဖံမ့ၢ်တအိၣ်ဘၣ်ဒုးနီၤ ယတအိၣ်ဒီးနၤဖဲဘၣ် တဲဝဲ ကစၢ်စီၤပၤ ယကက့ၤအိၣ်ဒါက့ၤဒီးယဖံလီၤ တဲဝဲ. အါ နမၤယါန့ၣ်သ့ဝဲလဲၣ် တဲဝဲ မၤကၠီၤကၢၣ်ဒိၣ်ဧၢ နကဘၣ်အိၣ်ဝဲဒီးပှၤဖဲ, နကဘၣ်အိၣ်ဝဲဒီးပှၤဖဲအံၤဒီး တဲဝဲ နက့ၤအိၣ်ဒီးနဖံလဲၣ်ဒုးသ့ဝဲလဲၣ်နၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် တဲလီၤဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ, လဲၤကိးဖံမုၣ်ကမဲထံ တဲဝဲ, မ့ၢ်ဟဲလၢအံၤ တဲဝဲ အလံၤကၠီၤကၢၣ်ဒိၣ်မ့ၢ် ဖဲန့ၣ်ဆၢကတီၢ်န့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်လဲၤဝဲန့ၣ်နီၤ, လဲၤလဲၤလဲၤတုၤဘျီညါန့ၣ် ကိးဝဲဝ့ဖံ အၢ ဖံဧၢ, ဟၢ တဘၣ်လီၤ တဲဝဲ, ခါကန့ၣ်ဒုး နလံၤကၠီၤကၢၣ်ဒိၣ်ဒုးမၢလဲၤနၤ တဲဝဲ, တၢ်အိၣ်ဖျဲၣ်လီၤ တဲဝဲ အိၣ်လၢ တဲဝဲ ကစၢ်စီၤပၤအိၣ်န့ၣ် အါ လဲၤဘူၣ်ဝဲလဲၣ် တဲဝဲ, တၢ်ဒုးအမၤဒီးတၢ်ကမူၤတၢ်ကမၣ်ဖးဒိၣ်ဒီး တဲဝဲ တုၤလၢနတဲကစီၤပၤဒုးမၢလီၤယၤဒုး တဲဝဲ, အလါ တဘၣ်တၢ်နီတမံၤဘၣ် တဲဝဲ ဖံလဲၤတခီ တဲဝဲနီၤ. ပှၤနီၤ ဖဲန့ၣ်ဆၢကတီၢ်ဒုး ဖံမုၣ်ကမဲဒုးလဲၤဒုးနီၤ, လဲၤဒီးတၢ်သူၣ်ကိၢ်သးဂီၤ ဆိကမိၣ်ဝဲတၢ်ဒုးသံလံဧါ တဲဝဲ သးလံၤခွါတဂၤဒုး တဲဝဲ, အဝဲလဲၤလဲၤလဲၤတုၤဝဲလၢ နတဲကစၢ်စီၤပၤအိၣ်န့ၣ်နီၤ, ဘၣ်လဲၣ်နၤ တဲဝဲ ကစၢ်စီၤပၤနကိးယၤ, နတၢ်လိၣ်တၢ်ထးအိၣ်မနုၤလဲၣ် တဲဝဲ. ပှၤတဘၣ်နီတမံၤဘၣ် တဲဝဲ မုၢ်ဂၤဧၢ ခါကန့ၣ်ဒုး နလံၤခွါတဂၤဒုးနီၤ ယကတ့ဃုာ် ယကဖျီဃုာ်အီၤဒီးယဖိမုၣ်လီၤနီၤ. တုၤလၢနတဲကစီၤပၤန့ၣ် တၢ်တဲထီၣ်ဒၣ်ဖဲန့ၣ်တထံၣ်ညါဒုးနီၤ, ဖံမုၣ်ကမဲန့ၣ်သးလီၤ ခုၣ်ညီတစဲးဖိ တၢ်ဒုးဆိကမိၣ်သးလၢနတဲ သံလံဧါဒီး ဝဲဒုးထံၣ်ညါဒုးကစီၤပၤကိးဒုးနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖးနံၤဖးသီဝဲဒၣ်န့ၣ်နီၤ အသီဝဲန့ၣ်ဝဲန့ၣ်ဒီး ကတ့ဝဲဒၣ်အဖိမုၣ်န့ၣ်နီၤ. ပှၤဒ်သိးလၢနတဲကစီၤပၤန့ၣ်နီၤ ထံၣ်ညါန့ၣ်ဆှၢဝဲ လံာ်လဲၢ်ဆှၢဝဲတၢ်ပရၢန့ၣ်ဆူ နတဲဒူဖိသဝီဖိအိၣ်မ့ၢ်ဂ့ၤနီၤ ကစီၤပၤ အခုအဝ့ၢ်လၢဃါဃၢၤနီၤ ကစီၤပၤဖိခွါနွံဂၤအိၣ်န့ၣ်နီၤ ဆှၢဝဲဒၣ်နတဲတၢ်ကစီၣ်နီၤ ဆဲးလံာ်ဆဲးလဲၢ်ဒုးဆှၢဝဲဒၣ်ခဲလၢာ်လီၤနီၤ. တုၤလၢနတဲမုၢ်နံၤမုၢ်သီဘၣ်တထံၣ်ညါန့ၣ်ဒုး ဒ်သိးလၢနတဲကၠီၤကၢၣ်ဒိၣ်န့ၣ်နီၤ ပှၤတ့ဃုာ်ဖျီဃုာ်ဝဲအီၤဒီးနတဲ ကစီၤပၤအဖိမုၣ်လံနီၤ. ပှၤတ့ဃုာ်ဖျီဃုာ်ဝဲဝံၤတထံၣ်ညါန့ၣ်နီၤ မ့ၢ်ဘၣ်ဃးလၢတၢ်အီၣ်တၢ်အီနတဲကျီၢ်ညၣ်ထီၣ်ညၣ်ဆီညၣ်သ့ၣ်ဖိမ့ၤဖိအဒုးနီၤ ပှၤနီၤ ကွၢ်လၢနအီၣ်ပ့ၣ်နအီၣ်ကဲလီၤနီၤ. ကစီၤပၤန့ၣ်နီၤ မၤဝဲဒၣ်ဖဲန့ၣ်နီၤ 7 နံၤဒီး 7 နၤနီၤ ဒူဖိသဝီဖိန့ၣ် အီၣ်တကဲလၢၤနီၤ. ပှၤအိၣ်လၢယံၤအိၣ်လၢဘူးန့ၣ် ဟဲအီၣ်ဘၣ်ဝဲန့ၣ် ကၠီၤကၢၣ်ဒိၣ်နီၤ အတၢ်အီၣ်မူး တၢ်အီၣ်ပှဲၤတဘျီညါဒုးနီၤ ကိးဒံနီၢ်ဂၤဒဲးန့ၣ်နီၤ တုၤလၢနတဲအီၣ်ဝဲ 7 နံၤဒီး 7 နၤဝံၤတထံၣ်ညါန့ၣ်ဒုးနီၤ ကၠီၤကၢၣ်ဒိၣ်ဒီးအမါန့ၣ် အိၣ်ဝဲန့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးနီၤ အိၣ်ဝဲတယံာ်တမီၢ်ဘၣ်ဒုး ဒ်သိးလၢနတဲ ကစၢ်စီၤပၤန့ၣ်သးပှၢ်ထီၣ်လံနီၤ. သးပှၢ်ထီၣ်တထံၣ်ညါန့ၣ်ဒုး ဘၣ်တနံၤန့ၣ် အဝဲကိးဝဲဒၣ်နတဲ အမၤကၠီၤကၢၣ်ဒိၣ်န့ၣ် ကိးဝဲဒၣ်အမၤကၠီၤကၢၣ်ဒိၣ်ဒီးတဲဝဲဒၣ် မၤတဘၣ်ဘၣ် တဲဝဲ ဖိသဒါဧၢ, အအံၤဒုးပၢ်ဒုးနီၤ သူၣ်က့သးပှၢ်လံနီၤ. တထံၣ်ညါဒီး တိၢ်နီၣ်တၢ်ဒုးတဘၣ်အါလၢၤဘၣ် တဲဝဲနီၤ, မဲာ်သၣ်ချံဒုးဒီးကွၢ်တၢ်ဖျါတဆံအါလၢၤဘၣ် တဲဝဲ ခါက့ၤန့ၣ်ဒုးနီၤ သးကမၣ်လီၤပာ်သးပျဲၢ်ဖိသးဘီၣ်ဖိမ့ၢ်ဂ့ၤနီၤ ဒူဖိသဝီဖိမ့ၢ်ဂ့ၤဒုး သးကတဲအီၤမး ခါက့ၤန့ၣ်ဒုး ဘၣ်ဃးလၢကၠီၤလိၣ်လၢကၠီၤပၤတၢ်ဖံးတၢ်မၤဒုးနီၤ သးတမၤလၢၤဘၣ် တဲဝဲ, သးကမၢက့ၤလၢ တဲဝဲ သးမၤကၠီၤကၢၣ်ဒိၣ်န့ၣ်နီၤ ထီၣ်က့ၤလၢသးလီၤနီၤ. ဘၣ်တဂီၤန့ၣ်နီၤ ကစၢ်စီၤပၤန့ၣ် ကိးဖှိၣ်ဝဲဒူဖိသဝီဖိမ့ၢ်ဂ့ၤနီၤ ပျဲၢ်ဖိဘီၣ်ဖိမ့ၢ်ဂ့ၤ ပှၤအိၣ်လၢအယံၤ ပှၤအိၣ်လၢအဘူးနီၤ ကိးဒံနီၢ်ဂၤဒဲးန့ၣ်နီၤ ကဘၣ်ဟဲကနၣ်တၢ်ဒုး အလီၢ်ခံကတၢၢ်တဘျီလီၤနီၤ ကစီၤပၤတၢ်ကလုၢ်န့ၣ်ဒုးနီၤ. တထံၣ်ညါဒုး ကစၢ်စီၤပၤန့ၣ် စံးဝဲဒၣ်ဟဲတုၤဖှိၣ်လၢာ်လံဧါ, မ့ၢ်ဟဲတုၤဖှိၣ်လၢာ်လံ တဲဝဲကစၢ်စီၤပၤဧၢ, ခါက့ၤန့ၣ်ဒုးနီၤ ယကတဲသုလိၤလိၤလီၤ. မ့မ့ၢ်လၢယၤတဂၤဒုးနီၤ ယသူၣ်က့ယသးပှၢ်လံ ယမဲာ်တထံ ယနါတနၢလၢၤဘၣ် တဲဝဲ ယအိၣ်မူဒုးတယံာ်လၢၤယဲၢ်ဘၣ် တဲဝဲ ခါက့ၤန့ၣ်ဒုး ဘၣ်ဃးလၢကၠီၤလိၣ်ကၠီၤပၤတၢ်ဖံးတၢ်မၤဒုးနီၤ ယကပျၢ်ဝံၤစု ယကပျၢ်ဝံၤခီလီၤနီၤ. သးကမၢက့ၤလၢသးမၤကၠီၤကၢၣ်ဒိၣ်န့ၣ်နီၤ ထီၣ်က့ၤလၢသးလီၤ. ဒ်သိးလၢဒူဖိသဝီဖိန့ၣ် မ့ၢ်သုဆိကမိၣ်သုဆိကမိၣ်ဒ်လဲၣ်နီၤ ပျဲၢ်ဖိဘီၣ်ဖိ ဒ်သိးလၢကစၢ်စီၤပၤတၢ်တဲအသိးဒုးဘၣ်လီၤမး တဲဝဲ တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကစၢ်စီၤပၤန့ၣ် စံၣ်လီၤက့ၤဝဲဒၣ်လၢအလီၢ်လၢအလၤဒီးနီၤ ဘ့ၣ်လီၤက့ၤဝဲအကူအကၤန့ၣ် ဒုးကၤထီၣ်က့ၤဝဲလၢ နတဲကၠီၤကၢၣ်ဒိၣ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီၤကၢၣ်ဒိၣ်န့ၣ် ကဲထီၣ်ဝဲလၢနတဲ ကစၢ်စီၤပၤန့ၣ်နီၤ. တုၤလၢကဲထီၣ်ကစၢ်စီၤပၤတထံၣ်ညါဒီးနီၤ အိၣ်က့ၤဝဲဒၣ်ဒီးနတဲဒီးအဖိဒီးအမါန့ၣ် ဒီးနတဲအဖံမုၣ်ကမဲလၢနီၤ တၢ်ကွၢ်ဒိၣ်ထီၣ်လၢအနီၢ်ဆံးဆံးဖိတဂၤဒီးနီၤ အိၣ်ဘၣ်က့ၤဝဲလၢအမုာ်အခုၣ်ဒီးနီၤ တဘၣ်ဖှီၣ်တဘၣ်ယာ်လၢၤဘၣ် အိၣ်က့ၤဝဲလၢတၢ်ဃူတၢ်ဖိးဒီးနတဲကတၢၢ်ဝဲဖဲန့ၣ်နီၤ. ကၠီၤကၢၣ်ဒိၣ်နီၤ ကၠီၤကၢၣ်ဒိၣ်လၢအဲၣ်ဘၣ်ဒီး စီၤပၤဖိမုၣ်နီၤ လၢခံကဲထီၣ်ဘၣ်က့ၤလၢနတဲကစီၤပၤ ဖံမုၣ်ကမဲလုၢ်ဒိၣ်ထီၣ်အီၤနီၤ. အဂ့ၢ်အကျိၤဒုးကတၢၢ်လံ သးခုစံးဘျုးဘၣ်က့ၤ မုၢ်ဂၤဖးတံၢ် ဖံဖံဖုဖုလၢအဲၣ်ဘၣ်ယၤ လၢဟဲကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ စံးဘျုးသုလၢသူၣ်လၢသးနီၤ ကိးဒံနီၢ်ဂၤဒဲး မ်သုကမၤန့ၢ်အီၣ်ကဲမၤထီၣ်အီၣ်ထီ ပူၤဖျဲးပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤယတၢ်ဆၢဝါဘၣ်သုလီၤနီၤ. တၢ်ဘျုး.